Hello. Hello, people. It's everything okay? Miss you guys so much. တခါတလေဒီးလံ အဝေးဆုံးကို ထွက်ပြေးသွားချင်နေမယ်လေ. ပှၤ ဘျီညါအံၤ အါကိးဘၣ်တၢ်သးဝံၣ်တန့ၢ်လၢၤဘၣ်, အါကိးဘၣ်တၢ်သးဝံၣ်ဘျီဒုး oh, that's not fair. ဘၣ်အါကိးလီၤကစၢ်သးလီၤ. Oh, I'm sorry. ဂီၤနံၤဟါလၢအဂ့ၤကိးဂၤဒဲးနီၤ. တခါတလေဒီးလံ အဝေးဆုံးကို ထွက်ပြေးသွားချင်နေမယ်လေ. သးဝံၣ်ဘၣ်တုၤန့ၣ်လီၤနီၤ, အိၣ်ခိးဘၣ်ဃုာ်ဒီးတၢ်သးဝံၣ်လၢသီတဖျၢၣ်ဒီး, ကျမရဲ့ဘဝမှာလေ လၢညါခါန့ၣ် ယၤယကလုၢ်မုာ်လီၤ, ဖဲယတဲတၢ်ကစီၣ်လီၤ ယကလုၢ်လၢအၢဒီး ယဂ့ၤလီၤဆီဒီးတနံၤညါနီၤ, ဂ့ၤလီၤဆီယဲအံၤ ဘၣ်တဲဒၣ် ဘၣ်ထုးသးတစဲးစဲးဖိ. ကဲဖိမုၣ်ယိၤသးဘၣ်ဝံၤဝီၤ ယ fan တဒူၣ်အံၤ, ယ fan တဒူၣ်အံၤ အိၣ်ကနဲၣ် အဟဲသီလဲလဲလီၤမၢ်. ဖု ကဘုးခံကကၠီဟါ စကီကရဲ Hello, good morning, ဂီၤလၢဂ့ၤ ဂီၤလၢဂ့ၤ ဂီၤနံၤဟါလၢဂ့ၤကိးဂၤဒဲး. ယတဲအတဘူၣ်လၢၤဘၣ်ယဲ. မုၢ်တနံၤဖဲယပၢ်တနၤ အကလုၢ်မုာ်ညါဒီး ယကလဲၤ ယက What do you think about your T-shirts? Don't tell me about that. Don't tell me about that. Don't make me say something. I'm controlling myself here. အအံၤန့ၣ် အဝဲကဲဒၣ်ကိၤလၤဝါတခါအံၤန့ၣ် ကိၤလၤဝါလၢအမဲရကၤ, ကိၤလၤဝါလၢယတဲန့ၣ်နီၤ, ကိၤလၤဝါလၢအမဲရကၤလၢ Connecticut နီၤ. ဘၣ်မနုၤအဃိသတးဒီး ကညီတနီၤ တဲဒၣ် အ့ၣ်စကဲမူတဲကိၤလၤဝါလီၤပျံၤညါ, အတမ့ၢ် I'm so embarrassing. အဝဲဒၣ်တမ့ၢ်လၢကိၤလၤဝါလၢ Australia ဘၣ်နီၤ, တမ့ၢ်ကိၤလၤဝါလၢ Norway ဘၣ်, တမ့ၢ်ကိၤလၤဝါလၢ Netherlands ဘၣ်, တမ့ၢ်ကိၤလၤဝါလၢ England ဘၣ်, တမ့ၢ်ကိၤလၤဝါလၢအဝဲဒၣ် Canada ဘၣ်. အဝဲကဲဒၣ်လီၤလီၤဆီဆီဒၣ်တၢ်လၢ တမ့ၢ်စ့ၢ်ကီးကိၤလၤဝါလၢအဝဲဒၣ်အမဲရကၤလၢ Australia, Nebraska သ့ၣ်တဒူၣ်နီၤ. အဝဲကဲဒၣ်ယကိၤလၤဝါန့ၣ် ယကိၤလၤဝါလၢအဝဲဒၣ်အမဲရကၤ Connecticut State နီၤ. အဃိသတးန့ၣ် နဟဲဝဲလၢကိၤလၤဝါအမဲရကၤ state လၢ Connecticut State န့ၣ် အဝဲကဲဒၣ်အတဲကိၤလၤဝါဒ်သိးယၤခဲလၢာ်လီၤမ့ၢ်နီၤ. အိၣ်ခိး သးပ့ၤနီၣ်သးဒီး အိၣ်ခိး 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 ပှၤဟဲကိးယၤလၢသရၣ်မုၣ်တဂၤမ့ၢ်ယၤဖဲန့ၣ် ပှၤမ့ၢ်ကိးယၤလၢသရၣ်မုၣ်တဂၤန့ၣ် ယတနံၤလၢၤဘၣ်. သရၣ်မုၣ်ဘျီဘၣ်, သရၣ်မုၣ်ဘျီဘၣ် မ့ၢ်ကိးလၢသရၣ်မုၣ်ဘျီဘၣ် အိၣ်မူဂ့ၤထီၣ်က့ၤ, သရၣ်မုၣ်တဂၤဒ်ပှၤဟဲကိးသရၣ်မုၣ်ဒီး တအိၣ်မူဂ့ၤထီၣ်ဘၣ်ဒ်လီၤရၢၢ်ဒိၣ်မး, အဃိန့ၣ် ပတမၤလီၤရၢၢ်ပသးဘၣ်ဝဲဒၣ်ပှၤအံၤ Thank you. တခါတလေဒီးလဲၣ်, ဘၣ်လဲၤသးဝံၣ်ဒၣ်လၢ Minnesota ဝဲသၢတၢ်အံၤ. Thank you, thank you ဘၣ်ဆ့ၣ်. အဝဲဒၣ် Sky Moon န့ၣ် အဲၣ်ဒိးတဲဘၣ်သး I'm not early. It's already 8 p.m. ဘၣ်ဒ်န့ၣ် ယတဲတၢ်ကစီၣ်န့ၣ် 8 နၣ်ရံၣ်, ယတဲဝံၤလၢ 9 နၣ်ရံၣ်တခီ, ဝဲဒၣ်ယိၣ်ဘှံးအိၣ်သး ယမံဘၣ်လၢ အနၣ်ရံၣ် 11 ခီ, it's too much. ယၤန့ၣ် you good mood every single day လီၤမးနီၤ. မ့ၢ်ဆှၢညါဒီး Hello, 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 brother. How are you? I love all your videos. ယတဲဒီးကီၤလၤဝါဒီးလံ. Thank you. ဘၣ်မနုၤအဃိသးလၢယဘၣ်ဟဲတဲကီၤလၤဝါလဲၣ် သုသ့ၣ်ညါ. သရၣ်မုၣ်ဂ့ၤ, thank you. အဝဲဒၣ်ယဲ, အဝဲဒၣ်ပှၤကညီတနီၤနီၤန့ၣ်မ့ၢ်နီၤ, ပှၤကညီအိၣ်လၢကီၢ်အမဲရကၤတနီၤနီၤဂ့ၤဂ့ၤ, Australia ပှၤကညီလၢအိၣ်လၢထံချၢကီၢ်ချၢမ့ၢ်နီၤ, ပအဲၣ်ဒိးတဲန့ၣ်, အဝဲဒၣ်ကဲသိးဒီးလၢတဘျီတခီၣ်နမ့ၢ်ဟး comment ဝဲဒၣ်တၢ်လၢပှၤ Facebook ပူၤမ့ၢ်ဂ့ၤ, you know, if you comment to the somebody Facebook, you don't have to have a perfect English, perfect grammar, and then perfect sentences. It's just wasting your time. You only need to make people to understand what you say. မ့ၢ်ဧါ, နတဘၣ်လီၢ်ကွဲး perfect English ဘီဒု to comment somebody, right? လၢ Texas န့ၣ်, Texas လၢယအိၣ်န့ၣ် အဝဲကဲဒၣ် အဝဲကွၢ်တနၣ်ရံၣ်မးကၠီ. အဝဲ အဃိသတးန့ၣ် ပှၤကညီတနီၤနီၤန့ၣ် ဝဲတဲ အိ နကွဲးကီၤလၤဝါန့ၣ် နက့ၤထီၣ်ကဒါကၠိမတၤဒု, ယအဲၣ်ဒိးစံးအီၤသးလၢပှၤကညီလၢဟး judge ဝဲဒၣ် people English သ့ၣ်တဖၣ်န့ၣ်, နသုသ့ထဲလဲၣ်. ဝံၤန့ၣ်သုမ့ၢ်ပာ်သးလၢသု perfect English writing or speaking or using the sentences န့ၣ်, နယဆိကမိၣ်န့ၣ် နသု you have to use those sentences and grammar and those English, perfect English in the courtroom, in the nursing office or doctor office မ့ၢ်နီၤ. ဘၣ်မတၤဒုအဃိသတးလဲၣ်, နမၤလၢ social media ဖီခိၣ် ပှၤ comment လိာ်သးကဲန့ၣ်ဒု နခး judge လိာ်သးဒု နကဘၣ်ဟး judge လိာ်, နက judge လိာ်သးလၢ you go back to school. Let me tell you, whoever asked me to go back to school for my English, I wanna ask you, what kind of job you have? နကွဲး perfect English ဘၣ်ဆၣ်သနာ်က့ no job, stay at home. နကွဲး perfect English ဘၣ်ဆၣ်သနာ်က့န့ၣ် နမၤတၢ်မၤတနၣ်ရံၣ် 20, နကွဲး perfect English ဘၣ်ဆၣ်သနာ်က့န့ၣ် $15 per hour. I'm sorry for you. I feel sorry for you. နမ့ၢ်ပာ်သးလၢယၤ ယတဲကီၤလၤဝါဘၣ်ဘျဲး နမၢပှၤတဂၤက့ၤထီၣ်ကဒါကၠိန့ၣ် make sure you're better than that person. Make sure you have better pay. Okay? နကမၤတနၣ်ရံၣ် 20, ပှၤလဲၤမၤတနၣ်ရံၣ် 40, နကတဲညီ go back to school for what? It's so embarrassing if somebody know about you. Oh my goodness. အဃိသတးန့ၣ် တၢ်လၢပှၤကညီန့ၣ်မ့ၢ် ဘၣ်သ့ၣ်ပှၤတဂၤန့ၣ် အကကွဲးဝဲဒၣ် perfect English, အကသး အဝဲကတဲဝဲဒၣ်ကီၤလၤဝါသ့ၣ်တဖၣ်န့ၣ် perfect English မ့ၢ်ဧါ. ဘၣ်ဆၣ်သနာ်က့န့ၣ် အဝဲနကွဲးကီၤလၤဝါဘၣ်နာ်က့ နဟဲအိၣ်ဖျဲၣ်ထီၣ်ဖဲအံၤ နတဲကီၤလၤဝါဘၣ်ဘျဲးဘျီနာ်က့ နလဲၤမၤတၢ်မၤ နမၤမတၤဒုတၢ်မၤလဲၣ်န့ၣ် နကဘၣ်က့ၤကွၢ်လီၤလၢနကစၢ်သးကီး. နကကွဲး perfect English, you just like a medical assistant, $16 per hour versus $30 or $40 per hour. I'm sorry. အဃိသတးန့ၣ် တၢ်လၢတၢ်ကူၣ်ဘၣ်ကူၣ်သ့နာ်က့န့ၣ် နသူမ့ၢ်သ့မးလီၤ. အလုၢ်အပှ့ၤကအိၣ်, နသူမ့ၢ်တသ့ဘၣ် အလုၢ်အပှ့ၤတအိၣ်ဘၣ်. နဆိကမိၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်တခါလီၤ. နဟးနမ့ၢ်တဖျးဖျးလၤလၤ နတပ့ၢ်ပ့ၢ်ဆါဆါဘၣ်, နကအိၣ်ဘၣ်လၢနလဲၤတၢ်လီၢ်တတီၤ နကအိၣ်ဘၣ်လၢပှၤမဲာ်ညါန့ၣ် တယုၢ်ယၤ. တနီၤနီၤမးန့ၣ် people who perfect English မး no job, sit at home, do nothing, man. That is perfect English for what? And then somebody say, "I have a bachelor degree." You stay at home, you do nothing, shit, man. And then your husband just pay every bills, and then you sit at home, take care of the baby, and then you tell somebody to go back to school for what? Fuck, man. That's stupid. Back to school for what? ကနၢ်ဟူလီၤကဒါကစၢ်ကလုၢ်ဖုးညါ. အဃိသတးန့ၣ် ပှၤကညီတဂၤဂ့ၤတဂၤဂ့ၤ မ့ၢ်ဟဲ comment နၤလၢ comment ပူၤ, ပှၤကညီတဂၤဂ့ၤတဂၤဂ့ၤ မ့ၢ် judge နၤလၢန English န့ၣ် မတၤဒုမတၤဒုကဲန့ၣ်န့ၣ်, နသုလီၢ်လီၢ်သုခး judge ပှၤကညီန့ၣ် look back yourself. And the person that you judge, you need to find out what kind of job she has, and then where she live, and then what she does, okay? အဃိသတးန့ၣ် က့ၤဆိကမိၣ်ကဒါ, တၢ်ကူၣ်ဘၣ်ကူၣ်သ့န့ၣ် တဂ့ၤဘၣ် တမ့ၢ်ဘၣ်. ယၤန့ၣ် ယဦးစားပေးတၢ်ကူၣ်ဘၣ်ကူၣ်သ့, ဘၣ်ဆၣ်သနာ်က့ တၢ်ကူၣ်ဘၣ်ကူၣ်သ့နာ်က့န့ၣ် ပှၤကညီတနီၤနီၤန့ၣ် ထီၣ်ကၠိယတဲနၤ ပှၤဟဲအိၣ်လၢကီၢ်ချၢဒုးလီၤနံၤဒံး, ဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤနာ်က့ အဖျိဆံခံတီၤဘျီ စံၣ်လီၤစံၣ်လီၤလီၤဒ်ယၤ, အဘၣ်သးဟးထီၣ်ကၠိလၢအံၤလၢန့ၣ် ကၢၣ်သံ, ကၢၣ်သံကျူသံ. I feel better now, sister. Yesterday I was sick, man. It's too much drama. အဃိသတးန့ၣ် နက့ၤကွၢ် နက့ၤကွၢ်ကဒါက့ၤသု, ပှၤကညီအိၣ်ကီၢ်ချၢတဒူၣ်အံၤ ထီၣ်ကၠိဆံခံတီၤဖျိ, ကၢၣ်မၤတၢ် တဲအမိၢ်အပၢ်ကထီၣ် college, ဟးမၤလၢလၢန့ၣ် တက drop off, လဲၤမၤလၢန့ၣ်တက drop off 4 နံၣ် 5 နံၣ်တဖျိဘၣ်. 4 နံၣ် 5 နံၣ်တဖျိဘၣ်ဘျီဒုး, အဝဲဟဲက့ၤကဒါဖဲလဲၣ် တၢ်ညၣ်ယိာ်, က့ၤကဒါဖဲလဲၣ် တၢ်ဆှုယိာ်, က့ၤကဒါဖဲလဲၣ် ထးယိာ်, က့ၤကဒါဖဲလဲၣ် mechanic. အဃိသတးန့ၣ် တၢ်လၢပှၤကတၢၢ် တၢ်လၢ English နာ်က့န့ၣ် you don't need to have a perfect, you need to use your brain too, the experience and education, you need to put it together. My broken English is better than anybody, okay? This English can use everywhere. Who cares, man? Of course, occupation first. တနီၤနီၤတဲဒၣ်န perfect ဟဲနဟးကွဲး English န့ၣ် လီၤမဲာ်ဆှးမတၤဒ်နလဲၤကွၢ်ဒီးလၢအတၢ်မၤ medical assistant, $16 per hour. Oh my God, you can't even reach my foot. Fuck. Fuck it. Fuck that shit. ယကတဲနၤဘျီဒုးတၢ် you need to write perfect English နလဲၤကွၢ်ကဒါဝဲကဲ nurse ထီၣ် college 4 နံၣ် ထံၣ်အီၤန့ၢ် bachelor degree စံၣ်လီၤကၠိထံၣ်အီၤကမၣ်တပုၢ် လဲၤထီၣ်ကၠိအဃိ လဲၤမၤတၢ်မၤ တနၣ်ရံၣ် 20 တဘး ဝဲဒၣ်ပတဘၣ်လိၣ်လီၤကမၣ် ပတဘၣ်လိၣ်မၤတၢ်နီတမံၤမံၤဘၣ် ပမၤတၢ်မၤမနုၤက့ ပအီၣ်ခဲလၢာ် န့ၣ်နက fix people English, sorry. Of course, your accent and nobody can copy my accent. အဃိသတးန့ၣ် က့ၤဆိကမိၣ်ကဒါ fuck that shit. Fuck that shit. That's all, that's scam English, okay? I have my own English. အဃိသတးန့ၣ် အဝဲဒၣ်ပှၤကညီယထံၣ်ဘၣ်လၢပှၤကညီတနီၤနီၤ ယဲသိးဒီးလၢယလဲၤကွၢ်လၢ comment ပှၤတနီၤနီၤနာ်က့ဟဲတဲယၤအိၣ်ကဲလီၤ တဲဒၣ် you have to go back to school. This, what do I have to go back to school for? I make good money. I have my house, I have my cars, I have almost everything. What? I go to work every day. That's all I need. For speaking good English, to have a low pay? No, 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 I love money, man. အဃိသတးန့ၣ် တၢ်လၢပှၤကညီန့ၣ်မး တၢ်ကူၣ်ဘၣ်ကူၣ်သ့န့ၣ် တဂ့ၤဘၣ် တမ့ၢ်ဘၣ်. တၢ်ကူၣ်ဘၣ်ကူၣ်သ့အိၣ်နာ်က့န့ၣ် နတၢ်လဲၤခီဖျိကဘၣ်အိၣ်, နတၢ်ကူၣ်ဘၣ်ကူၣ်သ့အိၣ်နာ်က့န့ၣ် နကဘၣ်ပာ်ယုၢ်ဂၤဝဲဒၣ်. ပှၤကညီလၢဟဲတဲပှၤကညီ ပှၤကညီလၢဟးပာ်ဆဲးညီလၢ နတဲကလီဘၣ်ဘၣ်ကဲအံၤကဲ နတဲကလီဝဲန့ၣ် မတၤဒ်ကဲကဲန့ၣ် တဒူၣ်န့ၣ်ယၤ ဟဲမၤဝဲတၢ်မၤကိးမုၢ်နံၤဖျၢၣ်ဃီလၢပှၤမး လဲၤမၤဝဲတၢ်မၤဝဲမး ပကနံၤတုၤလၢပမဲာ်သွံၣ်ယၤအံၤတဲနၤ ဆၢထၢၣ်ကဲသိးပှၤဆၢထၢၣ်တကဲဘၣ်. အဃိသတးန့ၣ် ယကတဲနၤ ပှၤကညီလၢဟး comment ဒၣ်လၢ check your English, this and that. Look back yourself, okay? The paper is nothing. You just flush in the toilets, man, if you don't know how to use it. It's only when you can, if only when you take care of it. Thank you. တၢ်တမံၤဂ့ၤတမံၤဂ့ၤလၢအအိၣ်ဒီးနၤန့ၣ်မး နဘၣ် take care. ဒီးနမ့ၢ်တဲလၢနကထီၣ်ကၠိ ထီၣ်လီၤတံၢ်လီၤဆဲး မၤလီၤတံၢ်လီၤဆဲး you can use it. It's not just for taking that paper and then say, "I have a certificate, I have a certificate." For what? That is so funny. It's look worse than me when you do. ဝဲဒၣ်ပှၤန့ၣ် ပတတဲလၢပှၤကညီမဲာ်ညါဘၣ်, ပတဲလၢ live coding. This is the first time you saw I speak English. No, I speak English every single day. ဘၣ်ဆၣ်သနာ်က့န့ၣ်မး မ့ၢ်တဲလၢ your English perfect ဘၣ်နာ်က့န့ၣ် can you copy me? No. So that means you can't speak just like me. That's, you already lose right there. You already lose right there. အယၤန့ၣ် ယအိၣ် 33 နံၣ် ယသးပှၢ်လံ. ယအိၣ် 33 နံၣ်. This English န့ၣ်မး ယကတဲနၤ မၤစၢၤဘၣ်တၢ်ဒီဒူၣ်ဒီထၢ, ဒိးန့ၢ်ဘၣ်တၢ်မၤလိဒီဒူၣ်ဒီထၢနသ့ၣ်ညါ. Some people just say, "I have English," but they not even spread their education to other. We spread it out, give it out the education. See how people, how you have to live your life, you know? Oh, thank you, thank you. တၢ်လၢတၢ်ကျိာ်န့ၣ် တလိၣ်, တမ့ၢ်လၢယလဲၤမၤတၢ်မၤလၢ doctor office ဧါ, ယကဘၣ်တဲကိၤလၤဝါဒ်သိး professional ဘၣ်လီၤ. ဘျီယကဘၣ်လဲၤကွဲး comment လၢ professional language, ဘၣ် use လၢ big words လၢ to be perfect. For what? Spending my time for nothing? Fuck it. You know? Just summer. I don't need to drink to talk like this. I can talk like this for all day long, man. ယဘိလၢတၢ်မၤလီၢ်ပူၤသ့ၣ်, ပှၤတဲပှၤတၢ်မ့ၢ်ဘၣ်တဲ fuck that shit, man. Why you come here? ပှၤစံၣ်ညါယတဲနၤ ဝဲပကိၤလၤဝါန့ၣ် တုၤလၢကိၤလၤဝါကစၢ်စံၣ်ဒံး, တဲလၢလၢပှၤကညီတဂ့ၤ, ကိၤလၤဝါကစၢ်ဟဲလၢပကပၤ fuck that shit, man. ပှၤစံၣ် အဃိသတးန့ၣ် ယတဲနၤ I can be anyone. I can be monster. I can be gangster. I can be nice person. I can be anyone. ပတနံၤလၢၤဘၣ်. Sometimes when you don't like somebody saying something to you, just say it. Fuck it. Walk away. Don't think about it. That's how life is. You don't know what happen tomorrow. န့ၣ် ပကိၤလၤဝါနီၤန့ၣ် ဝဲ scam ကိၤလၤဝါ copy မ့ၢ်န့ၢ်တဂၤ copy. ဝံၤန့ၣ်အိၣ်ဒီးတဒူၣ်ဒံး, အဝဲဒၣ်အိၣ်ဒီးတဒူၣ်ဒံး, ဟဲ comment နၤ, ဟဲ comment နၤ, ဟဲ comment နၤ မ့ၢ်ဘျီဒ်န့ၣ် နမ့ၢ်က့ၤ reply န့ၣ် အဝဲသ့ၣ်တဲလၢ နတအဲၣ်ဒိးလၢ နတဲလီၤတၢ်လၢ live ခီဒီးပှၤ comment နၤတန့ၢ်, အဃိန့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးတဲတၢ်တမံၤက့ၤ အမ့ၢ် ပှၤတဲလီၤတၢ်လၢ live ခိၣ်န့ၣ် သုတၢ်ခွဲးတၢ်ယာ်အိၣ်လၢသုက comment, ဘၣ်ဆၣ်သနာ်က့န့ၣ် သုတၢ်လၢသု comment ဒၣ်အဖီခိၣ်န့ၣ် ပှၤကညီလၢသုလဲၤ comment အီၤတဂၤန့ၣ်နာ်က့ အတၢ်ခွဲးတၢ်ယာ်အိၣ်စ့ၢ်ကီးလီၤလၢကတဲဆၢကဒါသု. သုတဘၣ်သ့ၣ်ညါလၢလၢ ယၤ ယတၢ်ခွဲးတၢ်ယာ် ယဘၣ် take responsibility အီၤဒုး သုတသ့ၣ်ညါဘၣ်. ယၤ သုကဟဲဆိၣ်ယၤ သုကဟဲထုယၤ ဆိၣ်တုၤလၢသံ ဆိၣ်တုၤလၢသံ, ယမ့ၢ်လဲၤဆိၣ်ကဒါသုန့ၣ် သုတဘၣ်လိၣ် ဟဲဃုတၢ်အ့ၣ်လိာ်လၢယၤတဂ့ၤ. ဆိၣ်ကီး, ဟဲ comment ယၤဆိၣ်, ယက့ၤ post လီၤကဒါသု, သုမၤဖဲသုကမၤ, တမ့ၢ်ထဲလၢပှၤတဲလီၤတၢ်လၢ social media ဖီခိၣ် သုတၢ်ခွဲးတၢ်ယာ်အိၣ်လၢ ပှၤကညီလၢကွၢ်တၢ်ဖိလီၤ အတၢ်ခွဲးတၢ်ယာ်အိၣ်လၢ ကဟဲဆိၣ်ပှၤ, ပှၤဟီဒ်န့ၣ် ပက့ၤ attack တၢ်တန့ၢ်ဘၣ်န့ၣ် ဝဲန့ၣ်တၢ်သိၣ်တၢ်သီတအိၣ်က့ၤဘၣ်. သုတဘၣ်သ့ၣ်ညါထဲလၢသု rights တဂ့ၤ. ပှိၢ်ကရဲဒၣ်, ပှိၢ်ဧါ, ချဲးဖၢဘၣ်အ့ၣ်, ချဲးဖၢဘၣ်အ့ၣ်. My real life is very simple. My real life is I don't think about tomorrow. I live for now and then I'm happy for now. That's it. Time to sleep, I sleep. Time to go to work, I go to work. Time to talking shit, I talking shit. အဃိသတးန့ၣ် တနီၤနီၤန့ၣ် တဲဒၣ် နဟဲတဲလၢ live ခိၣ်ဒီး ပှၤလဲၤ comment နၤတန့ၢ်, okay, fine. နဟဲ comment ယၤန့ၣ် ဘၣ်ဆၣ်သနာ်က့န့ၣ် လၢန comment အဖီခိၣ်န့ၣ် ယက့ၤ attack ဒါနၤန့ၢ်စ့ၢ်ကီးလီၤ. အဃိန့ၣ်န့ၣ် သုကဘၣ်သ့ၣ်ညါပာ် ဝဲန့ၣ်န့ၣ် scam မူဟံးဃာ်ဝဲဒၣ် အ line, scam မူန့ၣ် အိၣ်လၢအ line, don't cross the line. န cross the line န့ၣ် scam မူ cross ကဒါနၤလီၤ. သ့ၣ်ညါ, ဝံၤန့ၣ်ပှၤကညီတနီၤနီၤန့ၣ်, ဝံၤန့ၣ်ပှၤကညီတနီၤနီၤန့ၣ် လၢလၢအဝဲတဲလီၤအသးဒ်လဲၣ်. သုမ့ၢ်ဘၣ်သးတဲယၤန့ၣ် တဲခီ တဲယဒံၣ်ယဖိ တဲယရှုံးမ့ၢ်, ယကတဲသုတၢ်တမံၤ ပှၤကညီဒ်န့ၣ်တကလုာ်န့ၣ်. ယၤဘၣ်မနုၤအဃိသးလၢယတတီၣ်တၢ်ယဒံၣ်ယဖိယဖိယဝၤအဂီၢ်လၢ social media အခိၣ်ဘၣ်လဲၣ်. ခီဖျိလၢယမၤ social media အဃိသတးန့ၣ် ယတအဲၣ်ဒိးလၢပှၤထံၣ်ယဒံၣ်ယဖိယဖိယဝၤအဂီၢ်ဘၣ်. ပှၤမ့ၢ်ဘၣ်သး attack ယၤန့ၣ် attack ဒၣ်ဝဲ. ပှၤသု attack ယဒံၣ်ယဖိတဂ့ၤန့ၣ် ယတပာ်လီၤအဂီၢ်ဘၣ်, ယတပာ်လီၤယဖိယဝၤအဂီၢ်ဘၣ်. ယ Facebook န့ၣ် ခံဖျၢၣ်လၢာ်န့ၣ် အိၣ်ယကစၢ်နီၢ်လီၤအဲၣ်တဂၤလီၤ. ဘၣ်မနုၤဃိသတးလဲၣ်, ယဂဲၤယမၤ Facebook န့ၣ် ပှၤစဲးယၤအိၣ် ပှၤတစဲးယၤဘၣ်အိၣ် ယသ့ၣ်ညါ. ဝံၤန့ၣ် ပှၤကညီတနီၤနီၤန့ၣ် အဝဲတ tag နၤဘၣ် ဘၣ်လဲၣ် အဝဲသ့ၣ်ညါဝဲဒၣ်လံ, လၢနၤန့ၣ် နဂံၢ်ဆူၣ်ဘါဆူၣ်, နရၤသံ နလဲၣ်သံ နအါထီၣ်ကိးပူၤထီၣ် နဃါလီၤတၢ်လဲၣ်လဲၣ် နမဲာ်ကျိၣ်နါကျိၣ်ဝဲတဲနၤယဲန့ၣ်ဒ်ဧါ. အဃိသတးန့ၣ် ရဲၣ်ဒံးဘၣ် သုမ့ၢ်ဂဲၤရံဂ့ၤသုဂဲၤမတၤတဂ့ၤ သုတတဲပှၤကညီဘၣ်နာ်က့န့ၣ် တုၤလၢနတဲတၢ်တဘျီတခီၣ်မ့ၢ် phone န့ၣ် ပှၤကလဲၤ attack နၤလီၤ. ပှၤ attack နၤန့ၣ် ပှၤက attack လၢန family လီၤ. အဃိန့ၣ် လၢတၢ်သ့ၣ်တဖၣ်အဖီခိၣ်န့ၣ် မၤဃးသုဂံၢ်သုဘါမ့ၢ်ဆူၣ်, မၤဃးသုမဲာ်သၣ်မ့ၢ်ကိၢ်, မၤဃးသုဘ့ၣ်မ့ၢ်ကိၢ် ယထံၣ်ဘၣ်ပှၤကညီအိၣ်, အဝဲသ့ၣ်န့ၣ် အဂံၢ်တအိၣ် အဂံၢ်တအိၣ်ဆူၣ်ဘါတဆူၣ်ဘၣ်. အဃိသတးန့ၣ် အဝဲသ့ၣ်ဂဲၤအီၣ် Facebook ဘျီဒ်န့ၣ် လၢအတၢ်တဲတဖျၢၣ်လီၤန့ၣ် တနီၤနီၤန့ၣ် ဟံးန့ၢ်လၢ positive အိၣ်, ပှၤကညီတနီၤန့ၣ် ဟံးန့ၢ်လၢ negative အိၣ်. ပှၤကညီန့ၣ် အဝဲမ့ၢ်အိၣ် positive ခဲလၢာ်န့ၣ် ဒူလၢာ်ခိၣ်အံၤ ပှၤအ့ၣ်လိာ်သးတအိၣ်ဘၣ်တမ့ၢ်ဧါ. အဃိန့ၣ် ready ဘၣ်သး, ယဲယၤယမ့ၢ်တဲလီၤတၢ်ဝံၤလီၤဒီး ယတခဲဘၣ်. ပှၤကဟဲ attack ယၤ ယတခဲဘၣ်. ပှၤအဲၣ်ဘၣ်ယၤ ယတခဲဘၣ်. အဘၣ်လဲၣ်, အိၣ်လၢယတၢ်စံးတၢ်ကတိၤအဖီခိၣ်ဒီး အိၣ်လၢပှၤကညီတဂၤတဂၤအတၢ်ပဲာ်ထံနီၤဖးဒီး အတၢ်စဲးယၤတစဲးယၤအဖီခိၣ်လီၤ. ပှၤကညီတနီၤန့ၣ် ကစဲးလၢပှၤကညီလၢတဲတၢ်ကဘှၢကဘှၢ, ပှၤကညီတနီၤန့ၣ် အဝဲကစဲးလၢပှၤကတဲအကကါ, ပှၤကညီတနီၤနီၤန့ၣ် အဝဲကစဲးလၢပှၤပျုၢ်လၢတဲယသိးယၤ ယသိးတဲပၠးနံၤပၠး ယသိးတပံတကၠိၢ်ဘၣ်န့ၣ်မး. အဃိသတးန့ၣ် ပှၤကညီန့ၣ် အဝဲစဲးဒၣ်အါမံၤအါမံၤ, တၢ်လၢအါမံၤအါမံၤအဖီခိၣ်န့ၣ် ပကဘၣ်သ့ၣ်ညါ အတၢ်ကဟဲ attack ပှၤမျိုးမျိုးလီၤ, ကဟဲ attack လၢ soft အိၣ် hurt အိၣ် disrespectful အိၣ် ဒီဒူၣ်ဒီထၢလီၤ. Ready သုသး, ready မ့ၢ်တန့ၢ်ဘၣ်န့ၣ် ထီၣ် line ခိၣ်တဂ့ၤ. အဃိသတးန့ၣ် တၢ်တခါန့ၣ် အဲၣ်ဒိးတဲဘၣ်သးပှၤကညီဖိ, ဒီးခံထံၣ်တထံၣ်အီၤဒ်န့ၣ် ပှၤကညီတနီၤနီၤန့ၣ် သုတလီၤဟးပျံၤပှၤညီဘၣ်. ယၤယထံၣ်ဘၣ်လၢပှၤယိၤကီၢ်သ့ၣ်တဖၣ်န့ၣ် ယသးတမုာ်ဘၣ် လၢယသ့ၣ်ညါလီၤက့ၤယသးဘျီဒ်န့ၣ်နီၤ ယသးတမုာ်ဘၣ်. ယယၤန့ၣ်အိၣ်လၢယတၢ်ဒိသူၣ်ဒိသးမ့ၢ်နီၤ ယၤန့ၣ် အဝဲဒၣ်ယသးတမုာ်ဘၣ်. တနီၤနီၤန့ၣ် ဘၣ်သးမၤအီၤရံ, အမ့ၢ်လဲၤထံၣ်ယ comment အီၤတစဲးဘျီအပျံၤတၢ်, ယကမၤနၤမတၤဒ်လဲၣ်. ယမ့ၢ်ထံၣ်သုမၤအီၤရံသီသီန့ၣ် ယအဲၣ်ဒိးလၢ သုမၤတၢ်လၢ social media ဖီခိၣ်လံန့ၣ် သုတူၢ်တၢ်ခီၣ်တၢ်ကကဲထဲလဲၣ် ယအဲၣ်ဒိးထံၣ်. ယလဲၤ comment သု သု delete ဝဲသု video, သုပျံၤလၢယၤ. အဝဲန့ၣ်ခါဆူညါသုကမၤအီၣ်တၢ်လၢ social media အဖီခိၣ်န့ၣ် အဝဲဒၣ်ကလဲၤဖျိးစိဒ်လဲၣ်. န့ၣ်မးတမ့ၢ်လဲၤတဲအၢတဲသီသု နီတမံၤမံၤဘၣ်. အိၣ်ဒံးတနီၤဒံး တဲဝဲဒၣ်ကလဲၣ်, အံၤပမၤအီၣ်တၢ်တဘူၣ်နီတမံၤဘၣ် ပကပာ်ပတုာ်ဝဲပ live လီၤ ပာ်ပတုာ်ဝဲပရံလီၤ ပှၤကီၢ်ချၢဒုးရၤမး, ပှၤကီၢ်ချၢန့ၣ်အရၤ, ပှၤကီၢ်ချၢဒုးတဲသုဘၣ်ရၤ ဘၣ်မနုၤဃိသး သ့ၣ်ညါလီၤသးလၢအတၢ်ခွဲးတၢ်ယာ်အိၣ်ဒံးဧါ. ဘျီဒီးအဝဲသ့ၣ်ညါလီၤသးလၢအိၣ်တၢ်လီၢ်ယံၤ သုဟဲထိအီၤတတုၤဘၣ် သုဟဲတီၣ်အီၤတတုၤဘၣ် အဝဲပာ်ဒိၣ်လီၤအသးတခါ, ဝဲန့ၣ်ပသ့ၣ်ညါ. အဃိန့ၣ် ပှၤကညီလၢကီၢ်ချၢတနီၤနီၤနာ်က့ဒုး ယထံၣ်ဒံးအလီၤစၢ်ဒီဒူၣ်လံလၢ ဃါတၢ်သ့ၣ်ဃိတၢ်သ့ၣ်မတၤဒ်လဲၣ် ယဆိကမိၣ်န့ၣ် အိၣ်တ့ၢ်က့ၤယၤတဂၤလီၤဘၣ်ဒီး, အဃိန့ၣ်ဒီး သုတဘၣ်လိၣ်သူၣ်ဆံးသးဆံးဘၣ်. သုတဲဒၣ်မ့ၢ်ဘၣ်, မ့ၢ်န့ၣ်တၢ်ဂ့ၢ် တၢ်သိၣ်လိမတၤဒုလိန့ၣ် ပှၤဟံးန့ၢ်ဝဲဒၣ်, ဒီးမ့ၢ်တကမၣ် မ့ၢ်ကမၣ်ဟီဒ်န့ၣ် ဘၣ်သ့ၣ်ပှၤကလဲၤ comment သုတစဲးတမှဲဒီး နသုစံးဆၢကဒါ လၢတၢ်သ့တၢ်ဘၣ်အိၣ်ဒီးသုန့ၣ် ဝံၤလီၤ. နီၤ, ပျံၤတၢ်တဂ့ၤ. ဘၣ်ဒီးတနီၤနီၤဒီးနသု, ယထံၣ်လၢလၢပှၤဟဲဆှၢန့ၢ်ယၤ message ပှၤလီၤ တဲလၢ အံၣ်စကဲမူ ပဆှၢနၤ message မးတဘူၣ်ဘၣ်ပပျံၤနၤညါ, ယၤယလီၤပျံၤအီၤ, ယဂ့ၤမးတဘၢဘၢအံၤ, ဟါ, ပျံၤယၤတဂ့ၤ. လၢယဃိန့ၣ် သုမၤအီၣ်က့ၤရံတဘူၣ်ဒံးလၢယဃိန့ၣ် သုပျံၤက့ၤ, ယတဃါတၢ်လၢတၢ်ကလီကလီအပူၤဘၣ်ယၤအံၤ, ယဟးဃါတၢ်လၢလၢအဝဲဒၣ်ရ့အိၣ်လီၤ. နီၤ, အဃိန့ၣ် ပှၤကညီလၢယိၤကီၢ်သ့ၣ်တဖၣ်န့ၣ် ဝံသးစူၤ ပျံၤယၤတဂ့ၤ. ယက့ၤအီၣ်သုသ့ၣ်တတုၤဘၣ်. တၢ်သးသုမ့ၢ်တတဲလၢယတီၤဘၣ်, နသုမ့ၢ်တမၤစိာ်ပ့ၤပိာ်ယၤဘၣ်, ဒီးသုတဆဲးခူၣ်ဆဲးခွဲးယၤလၢလၢဘၣ်ဃးဒီးလၢတၢ်ဂ့ၢ်လၢ personal အထံရူၢ်ကီၢ်သဲးဘၣ်န့ၣ် ယတလဲၤဃါသုဘၣ်. ဒ်သိးသုဟးတဲနံၤတဲဃိတၢ်နာ်က့တဘျီတခီၣ်န့ၣ် ပကလဲၤ သုပၢထီၣ်သီဒီး ပကလဲၤ comment ဝဲတစဲး သုထံၣ်ဒီးပမံၤဒ်ပသုပျံၤတၢ်ညါ. ယက့ၤဆိကမိၣ်လီၤကဒါသး ယၤတဂၤအံၤ ကဘၣ်ပျံၤမးယၤတဘၢဘၢအံၤ, အဘၣ်မတၤဒ်လဲၣ် ယဆိကမိၣ်လီၤယသးမးတဘၣ်ဘၣ်သု ယတူၢ်ဘၣ်တၢ်တမုာ်ဘၣ်မ့ၢ်နီၤ. အဃိန့ၣ် အညီလၢ လဲၤဂဲၤရံသ့ၣ်တဖၣ်န့ၣ်မ့ၢ် က့ၤဂဲၤက့ၤခီ, က့ၤဂဲၤက့ၤ ဂဲၤလၢကသိးဒီးလၢ comfortably, confidently, okay. ယမဲာ်ဆှးလီၤယသးဒိၣ်မး ယဲသုပျံၤယၤလၢ ယကွၢ်လီၤယသးညါန့ၣ် ယဂ့ၤညါကိးနံၤဒဲးကိးနၤဒဲး, သုပျံၤယၤဘျီယမၤတဘၣ်ကံဘၣ်ဒံဧါ. နလီၤဂာ်တၢ်မုၢ်ဃၢ်ဘၣ်, ယလီၤဂာ်တၢ်မုၢ်ဃၢ်လဲၣ် ယဂ့ၤမးတဘၢဘၢအံၤ. ဘၣ်ဒ်ဒီး အဃိန့ၣ် ဘၣ်သးဟ့ၣ်ဂံၢ်ဟ့ၣ်ဘါသးပှၤကညီလၢအဂဲၤ Facebook သ့ၣ်တဖၣ်န့ၣ် ပှၤကညီန့ၣ် အါဂၤအါမံၤ အကွၢ်နၤမုာ် ကွၢ်နၤတမုာ်ဘၣ်အိၣ်, အခဲ comment နၤလီၤ. Just You don't want to answer the comment, just delete it. That's it. နတဘၣ်က answer the comment လၢအဝဲ approach နၤဘၣ်မ့ၢ်ဧါ. Delete it. Continue your work. ပှၤကတဲနၤမတၤဒ်လဲၣ်, ခဲတဂ့ၤ. တၢ်လၢနတပာ်သးလၢနတဲတမျိုး ပှၤဆိကမိၣ်ပှၤစံန့ၣ်တမျိုး, ခဲတဂ့ၤ. Go on. ပှၤကညီန့ၣ် တဘၣ်အိၣ်ထီဘိလၢ ယံၤပှၤကဟဲမၤယၤ, ဝၤဝၤန့ၣ် ဝဲကဟဲ attack, ဆိကမိၣ်တဂ့ၤ. ဝဲဒၣ်ပ welcome ပှၤကညီကိးဂၤဒဲးလီၤ. ဟဲ attack ပှၤန့ၣ်ကိးဂၤဒဲးလီၤ. အံၤခဲကဲ attack ပှၤတကဲနီတဂၤဂၤလၢၤဘၣ်, က့ၤအိၣ်လၢကစၢ်လီၢ်ကစၢ်ကျဲလၢာ်လံ. ကဲကဲပတဲက့ၤတၢ်တဂၤလီၤ, ပှၤတအ့ၣ်လိာ်သးလၢပှၤနီတဂၤလၢၤ. တုၤလၢနမၤဃုာ်တၢ်မ့ၢ် ပှၤဟဲ attack နၤနတခဲဘၣ်, ပှၤတဲဟးဂီၤနၤနတခဲဘၣ်, နမၤလၢနကစၢ်ကျီကျါနတခဲဘၣ်, ပှၤမၤဃုာ်နၤမးတမုာ်ဘၣ်. ခဲခဲအံၤပှၤတဲက့ၤတၢ်အိၣ်ပှဲၤဂၤလီၤ. ယထံၣ်လီၤမ့ၢ်ယကစၢ်သးတဂၤလီၤမး. အဃိသတးန့ၣ် အဃိသတးန့ၣ် က့ၤဆိကမိၣ်လီၤသုသး ပှၤကညီန့ၣ် nobody perfect. ယၤယ perfect ဖဲလဲၣ်. ယတ perfect နီတမံၤမံၤဘၣ်. ယတမၤဂ့ၤမၤဝါဒၣ်နီတမံၤမံၤဘၣ်. ယအၢသံဃိၣ်သံလဲလဲလီၤ. နထံၣ်ဧါ, ယတမၤညီတၢ်နီတမံၤသ့ၣ်ဂ့ၤပျံၤယၤနကွၢ်ဝါမး. ယခဲအီၤန့ၣ် ယတခဲဘၣ်. ဝံၤန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်ယ YouTuber တနီၤနီၤ, အဝဲ YouTuber မး, ပှၤဟဲကွၢ် YouTube တနီၤနီၤ, ပှၤကွၢ်ယၤဆါမဲာ်သ့ၣ်တဖၣ်န့ၣ် ယစံးဘျုးဘၣ်အဝဲသ့ၣ်ဒိၣ်မးလီၤ. ကဲဘီသိၣ်ဝဲလဲၣ်, ပှၤကညီတနီၤနီၤန့ၣ်မး, အတသ့ၣ်ညါဘၣ်အဝဲ ဟဲမၤဘျုးမၤဖှိၣ်ယၤန့ၣ်, ပှၤကညီတနီၤနီၤန့ၣ် အဟဲဆိၣ်ယၤလၢ YouTube ပူၤန့ၣ်, အဟဲမၤဘျုးမၤဖှိၣ်ယၤတသ့ၣ်ညါတၢ်ဘၣ်. ခဲခဲအံၤန့ၣ် ယမၤ YouTube န့ၢ်စ့လံ, ယစ့ဝဲနုာ်လံတဘျီညါအံၤ, ယမၤအီၣ် YouTube ယစ့န့ၢ်လံ, ဘၣ်မနုၤလဲၣ် ပတဲဒၣ်လံဘျီဒုဒီး ပန့ၢ်စ့န့ၢ်ကျိၣ်သ့ၣ်တဖၣ်န့ၣ် ပမၤစၢၤပှၤကညီသ့အဃိသတးန့ၣ်, ယစံးဘျုးဘၣ်နသုလီၤမးနီၤ, သုဟဲဆိၣ်ယၤနာ်က့ယန့ၢ်စ့ ယပဲာ်နံၤတန့ၢ်ဘၣ်, ပဲာ်နံၤတန့ၢ်နီတစဲးဘၣ်, သုဟဲဆိၣ်ယၤနာ်က့အီၤဒီး ယန့ၢ်စ့, နသုဟဲကွၢ်ယၤဆါမဲာ်အီၤဒီး ယန့ၢ်စ့, အဝဲန့ၣ်န့ၣ် တၢ်ခဲလၢာ်န့ၣ်မး, အယမံၤလဲၤလဲၤလီၤ. နသ့ၣ်ညါ, ဟဲတဲညါ, နၤတဂၤနသံတသ့လၢၤဘၣ်, နအံၤနကဲမုၣ်ကီၤလံၢ်, ဘၣ်ဆၣ်နာ်က့ ယစံးဘျုးဘၣ်နသုလီၤမးနီၤ, လၢသုကွၢ်ယၤတမုာ်ဘၣ်နာ်က့ သုကွၢ်စံၣ်ယၤတဘျး, ဒီးယန့ၢ်ဒီးဖဲန့ၣ် one view, သုကွၢ်ယၤတမုာ်ဘၣ်နာ်က့ သုကွၢ်စံၣ်ယၤတဘျး, ယန့ၢ်ဒီးဖဲန့ၣ် one view, ဘၣ်ဝဲမ့ၢ်အိၣ် 10 view, 10K view လီၤဒုဒီး စကဲမူန့ၣ် အိၣ်ဒီးလံ 70 80. တဘျီတခီၣ်န့ၣ်မး, န hater န့ၣ် နတလိၣ် hate ကဒါဘၣ်. န hater န့ၣ် တဘျီတခီၣ်န့ၣ် အဝဲမၤဘျုးမၤဖှိၣ်နၤ, ဘၣ်န hater နာ်က့ အဝဲ lift နၤအိၣ်စ့ၢ်ကီးလီၤနီၤ. ပှၤကညီတဂၤန့ၣ် ပှၤသးဟ့အီၤမ့ၢ်အိၣ်မးအလဲၤထီၣ်လဲၤထီအိၣ်က့ၤ. အဃိန့ၣ် တၢ်ခဲလၢာ်န့ၣ် နမ့ၢ်ဟံးန့ၢ်လၢ positive လဲလဲန့ၣ် အကဲထီၣ် positive လဲလဲ. အအံၤဝဲပှၤဟဲဆိၣ်ဝဲ, ပပာ်ကဲလၢတၢ်ဘၣ်ဘျုးဘၣ်ဖှိၣ်တခါလီၤ. ပခဲလိာ်, ပန့ၢ်စ့ကိးလါဒဲး, ပ video ပှဲၤပိာ် ပန့ၢ်ကိးပိာ်ဒဲး နထံၣ်ဧါ. ယမ့ၢ်တဲယၤဘၣ်, အဝဲ, ပှၤသ့ၣ်တဖၣ်န့ၣ် အကသးဟ့ယၤဒိၣ်ထီၣ်မး, အယၤကသးဟ့ယၤဒိၣ်ထီၣ်နာ်က့ ဟဲကွၢ်စံၣ်လီၤယၤဒီးလီၤတက့ၢ်. အဃိသတးန့ၣ် ယအဲၣ်ဒိးတဲသုလၢ ထီၣ်လဲခိၣ်န့ၣ်ထီၣ်ခီ, feel comfortable, go on. You never know what happen tomorrow. Live happy, okay? Life is good. အဃိသတးန့ၣ် ယအဲၣ်ဒိးတဲဘၣ်သးနသုလၢ အိၣ်ထဲအမံၤလဲလဲ ယတဲနၤ အိၣ်ထဲအမံၤလဲလဲ, အအံၤဒီးယ like ဒီးဟဲဆှၢန့ၢ်ယၤ star ဒီး, ယ like လီၤဟဲဆှၢန့ၢ်ယၤ star ဒီး ယန့ၢ်ဒီးစ့ဒီး, ယ like လီၤဟဲကွၢ်စံၣ်လီၤယၤတဘျီဒီး ယန့ၢ်ဒီး view. အဃိသတးန့ၣ် အဃိသတးန့ၣ်မး ယတဲနသု, တလါတလါန့ၣ်မး, လၢသု, ယမ့ၢ်ဘၣ်တဲန့ၣ် ပှၤကညီလၢအဲၣ်ယၤဒ်န့ၣ် အကွၢ်ယ video စးလီၤ. ယမ့ၢ်ဘၣ်တဲန့ၣ် ဘၣ်မနုၤအဃိသတးလဲၣ် တနီၤနီၤန့ၣ် အဝဲ အလဲၤတၢ်မၤဘျီဟဲက့ၤ ကနၣ်တၢ် ယမ့ၢ်တဲတၢ်ကစီၣ်ဒီး အဝဲယံာ်ယၤနီၤ. ယမ့ၢ်တဲတၢ်ကစီၣ်ဒီး အဝဲယံာ်လီၤဒီး အဝဲသ့ၣ်ကွၢ်ဝဲတကတၢၢ်ဘၣ်ဒံးဧါ. ပှၤကွၢ်ယတၢ်ကတၢၢ်န့ၣ်လၢပှၤကညီလၢအသးဟ့ယၤန့ၣ်လီၤ. အဘၣ်မနုၤအဃိသတးလဲၣ်နသ့ၣ်ညါ. အအဲၣ်ဒိးထံၣ်တၢ်လၢယကတဲမတၤဒ်လဲၣ်, ယကတဲမတၤဒ်ဂ့ၢ်လဲၣ်, ယကတဲအီၣ်မတၤတဂၤဂ့ၢ်လဲၣ်, မ့ၢ်ယဟးဃုသ့ၣ်ညါမတၤတဂၤဂ့ၢ်လဲၣ် ဘျီဟဲကွၢ်စံၣ်ဝဲ အယဲၢ်က့လဲလဲ, ယဲယ hater ဟ့ၣ်ယၤစ့ နကွၢ်လၢ hater hater, ကွၢ်ယ hater ဟ့ၣ်ယၤစ့ယဲၢ်, ပှၤသးဟ့ၣ်ယၤလဲလဲလီၤဟ့ၣ်ယၤစ့, နထံၣ်ဧါ. How many language do you speak? ယ speak language န့ၣ် အဝဲဒၣ်တ perfect, အဝဲဒၣ် not the perfect, 100% perfect နီတခါခါဘၣ်. ဘၣ်မၤ ပယီၤတဲဘၣ်တစဲးတမှဲး, ကီၤလၤဝါတဲဘၣ်တစဲးတမှဲး, Mexico တဲဘၣ်တစဲးတမှဲး, ပှၤကညီတဲဘၣ်တစဲးတမှဲး, ပအိၣ်ဒုးခဲဖၢဘၣ်အံၤ. နထံၣ်ဧါန့ၣ် hater, thank you for everything. သုဆိကမိၣ်န့ၣ် ယသးဟ့သုန့ၣ် ယသးဟ့သုဘၣ်, အံၤစ့တဒူၣ် ယမၤစၢၤဘၣ်တၢ်ညါ ဒီဒူၣ်ညါကိးဂၤလဲၣ်. အဃိသတးန့ၣ်မး ဟဲဆိၣ်ယၤညါ, အဝဲဒၣ်ဟဲဆိၣ်ယၤညါလၢ YouTube ပူၤန့ၣ် ယတဲသု, အအံၤဟဲဆိၣ်ယၤန့ၣ်မး, ယသးကညီၤဘၣ်အဝဲသ့ၣ်က့ၤ, ဟဲဆိၣ်ပၠး, ဟဲမၤဘျုးမၤဖှိၣ်ပၠး. ယတနံၤလၢၤဘၣ်, ပနံၤအါဘျီပကသးပှၢ်ထီၣ်ဒီး ကွၢ်လၢမး, အကွဲးဒၣ် ထွံၣ်လၢအတကျၢၤဘၣ်န့ၣ် မိၢ်တၢ်သီၣ်ဒိၣ် တဒၣ်ပှၤကီၢ်ချၢပျုၤ, ပှၤကီၢ်ချၢအီၣ်ဒီးစ့ဒီးလံ. နမ့ၢ်ဟူးထီၣ်တဲဆါ KNU လၢန KTLA မ့ၢ်အလဲၤထီၣ်လဲၤထီ စံးအါလံလဲၣ်, ယန့ၢ်က့ အဃိသတးန့ၣ် ဒီပုၢ်ဝဲၢ်သ့ၣ်, ယအဲၣ်ဒိးဟ့ၣ်သုတၢ်တခါအံၤန့ၣ်မး, လၢ သးဆံးတဂ့ၤ, ပှၤဟဲဆိၣ်ထီၣ်ဝဲ, ပှၤဟဲ, ပှၤတနီၤနီၤတလဲၤ comment အီၤဒိးလံ, တလီၤဒိးလံဘၣ်, ယလဲၤကွၢ်နတၢ်န့ၣ် န့ၢ်အါထီၣ် view, ဟံးလၢစ့ဂီၤ, မၤလၢတၢ်ကဲဘျုးကဲဖှိၣ်ဂီၤ, နီၤ, life is short. အဘၣ်မနုၤအဃိသတးလၢယမၤစၢၤပှၤညီန့ၢ်က့ၤလဲၣ်, မ့မ့ၢ်လၢယမၤတၢ်မၤစ့န့ၣ် ယတမၤစၢၤပှၤညီတန့ၢ်ထဲန့ၣ်ထၢဘၣ်. တၢ်အံၤ ယအီၣ်တူၢ်အီၣ်ကလိၤတၢ်ဆူၣ်မီယၤန့ၣ်. အဃိသတးန့ၣ် အဃိသတးန့ၣ် အဝဲဒၣ် လၢညါခါန့ၣ် ဆိသးယကတဲလိာ်ကွဲနီၣ်ဆိတၢ်ကစီၣ်လီၤ ယတမၤတၢ်နီတမံၤဘၣ်. ဘၣ်ဆၣ်သနာ်က့ ယဆိကမိၣ်ကဒါအီၤ, တၢ်လၢ hater တၢ်လၢပှၤသးဟ့နၤန့ၣ် နကဘၣ်ဒိးန့ၢ်ဘၣ်ဒၣ်အဘျုးမး ဘၣ်မၤယဲလဲၣ်အီၤ ဘၣ်မၤအီၣ်ကံ အဃိန့ၣ် ဒီပုၢ်ဝဲၢ်သ့ၣ်နီၤ, တမံၤဂ့ၤတမံၤဂ့ၤန့ၣ် ယအဲၣ်ဒိးတဲန့ၢ်သုတခါလၢလၢ သုမၤအီၣ်ရံမ့ၢ်ဂ့ၤ, သုမၤအီၣ် Facebook မ့ၢ်ဂ့ၤ, မ့တမ့ၢ်လၢသုတဲဆါပှၤညီဘၣ်, မ့တမ့ၢ်လၢလၢနသုမၤလၢပှၤတီၤဘၣ်, မၤဟးဂီၤပှၤညီတဂၤတဂၤအသူးသ့ၣ်အလၤကပီၤဘၣ်, ကဲန့ၣ်န့ၣ် မၤအီၣ်ခီ, ခီမ့ၢ်ပှၤကညီအါဂၤန့ၣ် အတၢ်ဆိကမိၣ်အါမံၤ, ပှၤကညီတနီၤန့ၣ်ကလဲၤတဲလၢလၢ ပှၤပိာ်ခွါဒုးအဲၣ်ဘၢဖိအဲၣ်ဘၢမါ, အကနၣ်ဝဲတမုာ်ဘၣ်. အဘၣ်မနုၤဃိသးလဲၣ် အဝဲဒွးတၢ်လၢ ယတအဲၣ်ဘၢယမါနီတဘျီ ပှၤဟဲတဲလၢပှၤပိာ်ခွါတဒူၣ်အံၤ, အန့ၣ်အီၤဒ်န့ၣ် နသုတဲန့ၣ် နသုတဲလၢပှၤညီလၢအဲၣ်ဘၢသ့ၣ်တဖၣ်န့ၣ်, လၢနကတဲပှၤပိာ်မုၣ်တဒူၣ်ဟးဟံးဝဲဖိပှၤဝၤ မဲာ်ဆှးတသ့မတၤဒုတသ့, န့ၣ်ပှၤပိာ်မုၣ်လၢဟးဟံးပှၤဝၤဒ်န့ၣ်လီၤကနၣ်တမုာ်ဘၣ်. ပှၤပိာ်မုၣ်လၢတဟးဟံးပှၤဝၤဒ်န့ၣ် ကနၣ်မုာ်လီၤ. ဒီးပှၤပိာ်မုၣ်လၢလၢအတူၢ်ဘၣ်တၢ်လၢပှၤဟံးအဝၤဒ်န့ၣ်ဒီးအကသးခု. အဃိသတးန့ၣ် တၢ်သ့ၣ်တဖၣ်န့ၣ် အဝဲကအိၣ်မျိုးမျိုးလီၤ. သုတလိၣ်သူၣ်ဆံးသးဆံးဘၣ်. ပှၤမ့ၢ်တဲအၢတၢ်ပိာ်မုၣ်အံၤ, ပတဲဒိပှၤ ပှၤမါသးပှၢ်တနီၤနီၤန့ၣ် အတူၢ်ဘၣ်တၢ်အိၣ်လီၤ လၢလၢမါဖိသၣ်ဟံးဝဲဒၣ်အဝၤန့ၣ်, သုမ့ၢ်လဲၤတဲန့ၢ်ခဲအံၤန့ၣ်အီၤန့ၣ် လၢအဂီၢ်န့ၣ် ခုၣ်လီၤဖးဒိၣ်ညါ. ကကဲန့ၣ်, မ့မ့ၢ်လၢဟံးအဝၤန့ၣ်ဒုး ကနၣ်ကမုာ်ဝဲလဲၣ် အကံဧါ, it's okay လီၤ. ဘၣ်မတၤဒုးဃိသတး တၢ်တခါလၢလၢပှၤကိးဂၤဒဲးကြၢးနၢ်ဟူ တၢ်တခါလၢလၢပှၤကိးဂၤဒဲးကြၢးသ့ၣ်ညါအဃိသတးန့ၣ်, ခဲတဂ့ၤ. နဘၣ်က့ၤကွၢ်န comment န့ၣ် ပှၤ comment နၤအဖျၢၣ် 60, အတဂ့ၤဘၣ် ပှၤဟဲဆိၣ်နၤထွံၣ်မိၢ်ခံဖျၢၣ်, ဟဲ, အလၢယဂီၢ်တမ့ၢ်တၢ်နီတမံၤဘၣ်. အဃိသတးန့ၣ် ယသးကညီၤဘၣ်ယ hater တဒူၣ်, တလါတမၢဘျဲၣ်ခံမၢ တလါတမၢဘျဲၣ်ခံမၢလၢ dollar နီၤန့ၣ်, အဲ နသုတဒူၣ်အံၤဧါ, သု ယမၤတဘၣ်ဘၣ် အီကနၣ်သုဟဲမၤဘျုးမၤဖှိၣ်ယၤလဲၤလဲၤလီၤ. ဘၣ်လံ ဘၣ်လံ ဘၣ်လံ, ယဘၣ်သးဟ့ၣ်ဂံၢ်ဟ့ၣ်ဘါဘၣ်သးပှၤကညီလၢ အမၤ social media ဟီလီၤမ့ၢ်နီၤ ဝဲအံၤန့ၣ်, တမ့ၢ်လၢလၢ ယအဲၣ်ဒိး တဲဝဲဒၣ်ဘၣ် ယအဲၣ်ဒိးဟ့ၣ်ဂံၢ်ဘါသး ယပှၤကညီလၢအမၤ social media သ့ၣ်တဖၣ်န့ၣ် သုမ့ၢ်ဆိကမိၣ်လၢယမၤတခါန့ၣ်အဂ့ၤ ယမၤတခါန့ၣ် ပှၤတနီၤနီၤကနၣ်တမုာ်ဘၣ်နာ်က့န့ၣ် အကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ် မၤလၢအကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ် လၢပှၤတဂၤခံဂၤအဃိန့ၣ်မး မၤဟးဂီၤလီၤသုသး ဆီၣ်လီၤသုသး ဘၣ်ဒီးဟ့ၣ်အ show နီတဘျီတဂ့ၤ. ပဂဲၤမ့ၢ်တသ့ဘၣ်န့ၣ် ပမံဟးဂီၤလီၤ. ဝဲဒၣ်ပမံဒုး စကဲမူတဖျၢၣ်ဒုး ဆိကမိၣ်ဒုးပှၤကသ့ၣ်ညါလၢာ်လံမးနီၤ. ပှၤအဝဲပှၤကနၢ်ဟူလၢအဂ့ၤအိၣ် ပှၤကနၢ်ဟူလၢအအၢအိၣ်လီၤ. ဘၣ်ဆၣ်သနာ်က့ဒုး it's okay လီၤ. လၢပဂီၢ်န့ၣ်ထံဧါ တီၢ်ပာ်လံ. ကဲသိးဒီးပှၤန့ၣ်ဟဲကျီလၢကွၢ်ကနၢၤဧါ နဆိကမိၣ်ဧါ ညီဝဲလဲၣ် ညီဝဲလဲၣ်. အဃိသတးန့ၣ် ယန့ၢ်ဘၣ်စ့ခံခါလၢလဲၣ်ကၠီ, န့ၢ်ဘၣ်လၢ YouTube န့ၢ်ဘၣ်လၢ Facebook ပှၤဟဲကွၢ်ယၤတဒူၣ်န့ၣ် အိၣ်ကနဲၣ်လၢအသးဟ့ယၤလဲၣ်လဲၣ်, ညါလဲၣ်လဲၣ်, thank you. တဟါညါ စကဲမူကတဲမနုၤလဲၣ် နတဲလဲၣ်ကၠီကနၣ်, တဟါညါ စကဲမူခးဃုတၢ်အ့ၣ်လိာ်လၢမတၤတဂၤလဲၣ် နတဲလဲၣ်ကၠီကနၣ်, တဟါညါအံၤန့ၣ် စကဲမူန့ၣ် ကသဲးဒီးမတၤတဂၤဒီးလဲၣ် နတဲ, စကဲမူဒုးတဟးသဲးဒၣ်လၢတၢ်ကလီကလီပူၤဘၣ်မးနီၤ. ခါမဲာ်ဂ့ၢ်န့ၣ်တဲဝံၤလံနီၤ. ပှၤလၢကွၢ်ယၤဆါမဲာ်ဟ့ၣ်ယစ့အီၤဒီး ဝံၤလံနီၤ. ခဲခဲ ဘၣ်ဆၣ်သနာ်က့န့ၣ် ပှၤကညီလၢအတသးဟ့ယၤဘၣ်နာ်က့ ဟဲကွၢ်ယၤအိၣ်န့ၣ် ယသ့ၣ်ညါမး, ပှၤ support ယၤဒီဒူၣ်သ့ၣ်ယသ့ၣ်ညါ, ပှၤသးဟ့ယၤဒီဒူၣ်သ့ၣ်ယသ့ၣ်ညါ, ဘၣ်ဆၣ်သနာ်က့ ပှၤကညီလၢအသးဟ့ယၤဒူၣ်န့ၣ် သးဟ့ဘၣ်ယၤ ဟ့ၣ်ဘၣ်ယၤလၢစ့န့ၣ်ဟီ, ယသးကညီၤဘၣ်အဝဲသ့ၣ်ယဲ ယတၢ်ဂ့ၢ်န့ၣ် ဝံၤခံထံၣ်လံနီၤ, အဝဲသၢထံၣ်တထံၣ်နီၤ. တၢ်သးဒုးဝဲဒၣ်ပှၤဒုးအကွၢ် ပှၤမ့ၢ်သးဟ့ပှၤဒုး ပှၤကဘၣ်တူၢ်ပှၤမ့ၢ်န့ၢ်မး, ပှၤသးဟ့ပှၤ ပှၤတူၢ်ပှၤမ့ၢ်တန့ၢ်ပှၤဒုး I feel sorry for you. အအံၤန့ၣ် ခဲခဲအံၤန့ၣ် ပကတဲတၢ်မုာ်မုာ်နီၢ်နီၢ်လီၤ ပကဆ့ၣ်နီၤဘၣ်ဒီးစဲးဖိ, သုမဲာ်တပှ့ၤဒီးလံဧါ. ခဲခဲအံၤန့ၣ် သုနီၣ်ဘၣ်ဒံးဧါ, လၢညါခါယဖးထီၣ်လံာ်တဘ့ၣ်လၢ အဝဲဒၣ် KNU ကအိၣ်ဖှိၣ်ဝဲဒၣ် KNU ကအိၣ်ဖှိၣ်ဝဲဒၣ်ဖဲလဲၣ်, အဝဲဒၣ်ပှၤသုးခိၣ်သုးနၢ်ကိးဂၤဒဲးလၢအဘၣ်ဃးဒီးဝဲဒၣ် ဘၣ်ဃးဒီးဝဲဒၣ်လၢ ဘၣ်ဃးဒီးလၢအဝဲသ့ၣ်ကလဲၤအိၣ်ဖှိၣ်န့ၣ်မး သုနီၣ်ဘၣ်ဒံးဧါ. လံာ်တဘ့ၣ်န့ၣ်အိၣ်ဒံးအိၣ်ခိး, အန့ၣ်န့ၣ် လံာ်တဘ့ၣ်န့ၣ်လၢအဝဲသ့ၣ်တဲလၢအဝဲသ့ၣ်ကလဲၤအိၣ်ဖှိၣ်လၢ 7 လါဘဲအသီ 20 ဖဲလၢယဖးဖျါထီၣ်န့ၣ် သုနီၣ်ဘၣ်ဒံးဧါ. လၢခံလၢခီဖျိလၢအဝဲသ့ၣ် 7 လါဘဲအသီ 20 တတုၤဒံးဘၣ် ယဖးဖျါထီၣ်ကရီ ယဖးဖျါထီၣ်လံာ်လၢအမဲာ်ညါခံသီအဃိသတးန့ၣ် တၢ်အိၣ်ဖှိၣ်ဝဲန့ၣ် အတကဲထီၣ်လၢၤဘၣ် သုနီၣ်ဘၣ်ဒံးဧါ. အံၤလံာ်တဘ့ၣ်အံၤန့ၣ် လၢန့ၣ် အဝဲသ့ၣ်ဟၢဖျိးဝဲဒၣ် Thank you. အဝဲဒၣ် အဝဲသ့ၣ်ဖျိးဝဲဒၣ်လံာ်တဘ့ၣ်န့ၣ် မံထံ တၢ်အိၣ်ဖှိၣ်ဝံၤလီၤဒ်န့ၣ် ခဲခဲအံၤန့ၣ် ဘၣ်ဃးဒီးလံာ်တဘ့ၣ်အံၤလၢအဝဲသ့ၣ်ဖျိးက့ၤဝဲဒၣ်န့ၣ် အဝဲသ့ၣ်က့ၤအိၣ်ဖှိၣ်က့ၤဒၣ်ဖဲမဟါနီၤ. အဝဲသ့ၣ်က့ၤအိၣ်ဖှိၣ်က့ၤဝဲဒၣ် ဖဲမဟါန့ၣ် ပၣ်ဝဲဒၣ်ဖုဘီ, ဗိုလ်ချစ်သူ, ဗိုလ်ကျော်နီ, ဗိုလ်ရာနိုင်, ဗိုလ်ရွှေဝ, ဗိုလ်တင်ဝင်း, PC အခိၣ်တဂၤန့ၣ် အမံၤလဲၣ် ဗိုလ်ရွှေကျော်, ဖီဒိၣ်, တၢ်ဒိၣ်မူ အိၣ်ဖှိၣ်ဝဲဒၣ်လၢအဝဲဒၣ်လူၢ်ပျဲၢ်, လဲၤအိၣ်ဖှိၣ်ဒၣ်လၢလူၢ်ပျဲၢ်, ဖဲမဟါကၢၤန့ၣ် လဲၤအိၣ်ဖှိၣ်ဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးဒီးယတဲပာ်သုလီၤ. ယသ့ၣ်ညါ, တၢ်လၢယသ့ၣ်ညါတၢ်မ့ၢ်နီၤ, အဝဲဒၣ် လဲၤအိၣ်ဖှိၣ်ဒၣ်န့ၣ် လဲၤအိၣ်ဖှိၣ်ဒၣ်လၢတၢ်ဂ့ၢ်မနုၤလဲၣ်န့ၣ် လဲၤအိၣ်ဖှိၣ်ဒၣ်လၢ BGF န့ၣ် ကဘၣ်က့ၤထီထီၣ်ဝဲဒၣ် KNA ခဲလၢာ်, ဝံၤန့ၣ် KNU ခံန့ၢ်ဒၣ် BGF အနီၣ်ဂံၢ်, ဝံၤန့ၣ် KNU ကပၢက့ၤဝဲဒၣ် BGF နာ်က့ ကဲထီၣ်က့ၤအပှၤခဲလၢာ်ကၠီပျီဒီး BGF နာ်က့ ကဘၣ်လူၤပိာ်ထွဲ KNU တၢ်သိၣ်တၢ်သီကဲန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် လၢတၢ်အိၣ်ဖှိၣ်တဘျီညါအံၤန့ၣ် BGF န့ၣ် တထီထီၣ် KNA ဘၣ်, လၢဝး တၢ်အိၣ်ဖှိၣ်န့ၣ် မုၢ် 2 နံၤ 24 သီ 9 နၣ်ရံၣ်, ယတအဲၣ်ဒိးတဲလီၤလၢ အဝဲသ့ၣ်ဘၣ်လဲၤအိၣ်ဖှိၣ်န့ၣ် ယသ့ၣ်ညါလီၤ. ယတအဲၣ်ဒိး ဖဲမဟါကယတတဲတၢ်ကစီၣ်ဘၣ်န့ၣ် ခီဖျိလၢ ယ relax မ့ၢ်နီၤ, ယဘၣ် relax တဘျီတခီၣ်မ့ၢ် ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အဃိသတးန့ၣ် ဖဲမဟါကန့ၣ် တတဲတၢ်ကစီၣ်ဘၣ်, ယတတဲတၢ်ကစီၣ်ဘၣ်အဃိသတးန့ၣ် အဝဲသ့ၣ်လဲၤအိၣ်ဖှိၣ်တၢ်န့ၣ် ဖဲမနၤကန့ၣ် လဲၤအိၣ်ဖှိၣ်တၢ်န့ၣ် တၢ်အိၣ်ဖှိၣ်န့ၣ် စးထီၣ် 9 နၣ်ရံၣ်မ့ၢ်နီၤ, ယတတဲလီၤဘၣ်. ယသ့ၣ်ညါတၢ်လီၢ် ယသ့ၣ်ညါတၢ်လီၢ်တၢ်ကျဲနာ်က့ ယတဲတဘူၣ်ဘၣ်. ယတဲတဘူၣ်ဘၣ်တမ့ၢ်ဘၣ်, ယတဲဒီးလၢဒုၣ်ဒါသ့ၣ်ညါဘၣ်မ့ၢ်နီၤ, ကဲဒၣ်ပခိၣ်ပနၢ်လၢအဒိၣ်အထီ တၢ်အိၣ်ဖှိၣ်ဘျီဒုး, ဒုၣ်ဒါပမ့ၢ်တဲလီၤလၢလဲခိၣ်ဒုၣ်ဒါသ့ၣ်ညါဒ်လဲၣ်စၢၤလီၤ, လဲၤစၢၤလီၤန့ၢ်ပှၤလၢဘိလၢတရိဒ်ပတၢ်သံလၢာ်လီၤသုဒ်ဧါ. ဖဲဖဲန့ၣ်ဒီးတမ့ၢ်လၢပှၤအၢကိးဂၤဒဲးက့ဘၣ်, ပှၤအၢပၢ်တဂၤခံဂၤလီၤအဃိန့ၣ်ဒီး ပဘၣ်ဆိကမိၣ်တၢ်အံၤမ့ၢ်, နထံၣ်ဧါ စကဲမုၢ်န့ၣ် အတၢ်သ့ၣ်ညါအိၣ်မ့ၢ်နီၤ, အတကူၣ်သံအပှၤကလုာ်ဘၣ်. အဃိန့ၣ် အဃိသတးန့ၣ် အဝဲသ့ၣ်တၢ်အိၣ်ဖှိၣ်န့ၣ်ကဲထီၣ်, ဘၣ်ဆၣ်သနာ်က့န့ၣ် တၢ်ရဲၣ်တၢ်ကျဲၤန့ၣ် အတလဲၤသးဒ်သိးဒီးလၢအဝဲသ့ၣ်တူၢ်ဘၣ်ဝဲဒၣ်ဘၣ်. BGF အဝဲသ့ၣ်မ့မ့ၢ်လၢကျဲခီဒု ကျဲလၢ မြဝတီ အကျဲလၢ ပှၤဟးကျဲသ့ၣ်တဖၣ်န့ၣ်ခီဒုန့ၣ် အဝဲဒၣ်ကအိးထီၣ်က့ၤဝဲဒၣ်ကမျၢၢ်မ့ၢ်နီၤ, ဘၣ်မ့ၢ်တမ့ၢ်ဘၣ်ဟီဒု ကမျၢၢ်ဖံးအီၣ်မၤအီၣ်တသ့ဘၣ်. အဝဲသ့ၣ်အိၣ်ဖှိၣ်ဒၣ်တၢ်ဂ့ၢ်န့ၣ်ခံထံၣ်လီၤ. တထံၣ်ဟီဒုန့ၣ် သၢထံၣ်ညါ လၢအလီၢ်ခံတထံၣ်ဟီဒုန့ၣ် ပကဘၣ်မၤတၢ်ဃူတၢ်ဖိး, ပကဘၣ်မၤသကိးတၢ် ဘၣ်ခးသကိးတၢ်, ဖုဘီဒုတဲက့န့ၣ်ထီဘိလီၤမ့ၢ်နီၤ, ဘၣ်ဆၣ်သနာ်က့ အဝဲ ဘၣ်ခးသကိးတၢ်, ဘၣ်ဆၣ်သနာ်က့အသးက့ၣ်အီၤဒုန့ၣ် တလီၤမၢ်ဘၣ် ကဲကဲန့ၣ် တၢ်ဒုန့ၣ်ဟီဒုန့ၣ် ဘၣ်ဃးဒီးတၢ်မၤသကိးတၢ်မတၤဒုသကိးတၢ်ဒုန့ၣ် ပတအဲၣ်ဒိးတဲအါအါဘၣ်, ဒ်သိးဒီးလၢပသ့ၣ်ညါပာ်လီၤ. ပကတဲလၢလၢဘၣ်ဃးဒီးလၢ BGF လၢဘၣ်မနုၤအဃိသးလၢအကဟဲက့ၤထီထီၣ်ဝဲဒၣ်, ယတဲ BGF ယကတဲသု, ဘိၣ်ၡွ့အိၣ်ဖဲလဲၣ်သုသ့ၣ်ညါ, ဘိၣ်ၡွ့အိၣ်လၢ BGF ထီၣ်ပူၤန့ၣ် ယတဲအီၤလံ ဘိၣ်ၡွ့အိၣ်ဧၢ, နကအိၣ်မူကဲသိးဒီးနအိၣ်မူလၢ KTLA ပူၤတန့ၢ်ဘၣ်. နက့ၤလၢန့ၣ် နဘၣ်အိၣ်မူလၢဟးနီၣ်ကါအီၣ်သ့းမူ ဟးနီၣ်ကါလၢ BGF ထီၣ်ပူၤန့ၣ် သုပှၤကညီလၢမ့ၢ်ဘၣ်သးသ့ၣ်ညါသး ဘိၣ်ၡွ့အိၣ်အဂ့ၢ်တဂၤဂၤန့ၣ်နီၤ. တၢ်ယတဲသု, တၢ်လၢအဝဲဒၣ် ပှၤကညီန့ၣ် နအိၣ်မူမ့ၢ်တသ့ဘၣ်န့ၣ် နအိၣ်မူကဲကဲန့ၣ်လီၤ. အဃိန့ၣ် ဘၣ်ဃးဒီးတၢ်အိၣ်ဖှိၣ်လၢအဝဲသ့ၣ်ကအိၣ်ဖှိၣ်ဝဲတခါန့ၣ် အတကဲထီၣ်ဘၣ်န့ၣ် အဝဲသ့ၣ်က့ၤအိၣ်ဖှိၣ်က့ၤဝဲဒၣ်လၢဖဲမဟါကၢး, တချုးလၢအဝဲသ့ၣ်အိၣ်ဖှိၣ်ဖဲမဟါကၢးဘၣ်နာ်က့ အဝဲသ့ၣ်အိၣ်ဖှိၣ်တခါယဲလၢ 6 လါဘဲ 2 သီန့ၣ်လၢ အဝဲသ့ၣ်ကသ့အနးမ့ၢ်မတၤဒ်လဲၣ်ဘျီ တဲတဲတဲလိာ်သး ငဲၤငါလိာ်သး, တၢ်လၢပှၤကသ့အနးန့ၣ်မး ပဘၣ်လဲၤအိၣ်ဖှိၣ်လၢသ့ၣ်ဘ့ၣ်ထၣ်ဘၣ်. ကလဲၤသ့ ပကသ့အနး သုးကသ့အနး လဲၤအိၣ်ဖှိၣ်လၢအဝဲလီၢ်ခၢၣ်သး, နပဒိၣ်ပပှၢ်အိၣ်ဖဲလီၢ်ခၢၣ်သးန့ၣ်လီၤန့ၣ် လဲၤအိၣ်ဖှိၣ်လၢလီၢ်ခၢၣ်သး, နပဒိၣ်မ့ၢ်သ့ၣ်ညါဘီဒုဒီး အဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်လၢ တၢ်လၢပှၤသ့အနးန့ၣ်မး နဘၣ်လဲၤလၢနကျိတခိၣ်, နလဲၤထံၣ်အီၤနကၠီၤထီၣ်ဝဲ, ဘံကၢဝဲလၢ လဲၤထံးထီၣ်ဝဲလၢစုလၢချၢ, ဝံၤန့ၣ်နီလီၤလၢအဝဲဒၣ်သူမွဲကျိပူၤန့ၣ်, ဝံၤလီၤဒုဒီးက့ၤပာ်လၢထီၣ် က့ၤပာ်လၢဆိးပူၤန့ၣ်, ပှၤသ့အနးယဲန့ၣ် နလဲၤသ့အနး နတဲနကသုးကသ့အနး နလဲၤအိၣ်ဖှိၣ်လၢသ့ၣ်ဘ့ၣ်ထၣ်လၢလီၢ်ခၢၣ်သး, နလဲၤသ့မတၤဒုအနးလီၤ, လၢနသုကစၢ်ဘၣ်စံၣ်ဝဲဒၣ်န့ၣ် တၢ်တပံၤယဲ KNU န့ၣ် အခိၣ်နူာ်တမၤတၢ်မၤဘၣ် ယတဲနၤ, အဝဲပျုၢ်လၢာ်လံ, ပျုၢ်လၢကျိ ပျုၢ်လၢစ့ ပျုၢ်လၢမူယစ့ဝါ ပျုၢ်လၢဃဲသဲမုၣ်လၢာ်လံ. ဖဲန့ၣ်အကျါန့ၣ် ပျုၢ်လၢပယီၤမုၣ်အီၤဒီးလၢာ်လံ. အဃိသတးန့ၣ် ခဲခဲအံၤန့ၣ် ဘိၣ်ဆံၣ်သူးန့ၣ် ဘိၣ်ဆံၣ်သူးန့ၣ် အသးဆူၣ် လၢအကဆ့လၢလၢ KNA ဘၣ်လၢအပၢ် Johnny အိၣ်ဖဲန့ၣ်အဃိန့ၣ် မ့မ့ၢ်လၢ အပှၤလၢလၢအဖီလာ်ဒူၣ်န့ၣ် ဒုးတတူၢ်လိာ်ဘၣ်, တတူၢ်လိာ်ဘၣ်အဃိသတးန့ၣ် KNA န့ၣ် အကဲထီၣ်သးတသ့လၢၤဘၣ်. အဃိသတးန့ၣ် KNU မ့ၢ်တဲသုလၢ ပ BGF န့ၣ် ပကဆှၢက့ၤလၢ KNA ခဲလၢာ်လီၤ. တညီလၢၤဘၣ်. နသ့ၣ်ညါ, ယကတဲသု, ဖဲလၢအဝဲသ့ၣ်ကဒဲကဒဲဒၣ်ဝဲ မၤသကိးတၢ် မၤလိာ်သးခံကိးနၤဒဲးကိးနံၤဒဲးမးန့ၣ် မၤတၢ်ဃူတၢ်ဖိးဘၣ်တန့ၢ်. အကဝဲသ့ၣ်လဲၤကလဲၤမၤတၢ်ဃူတၢ်ဖိးလၢ တဲလၢ KTLA န့ၣ် တအဲၣ်တၢ်ဃူတၢ်ဖိးဘၣ်. တဲတဂ့ၤ, ကီၢ်သူလ့ၤသုးမုၢ်ဒိၣ်န့ၣ်တဲတဂ့ၤ, တၢ်ဖှီၣ်သံယာ်ဂီၤတဖုန့ၣ်, ပာ်သုမ့ၢ်တဲလၢတကျၢၤဘၣ်တကျံၤဘၣ်ကလီၤပှီၢ်န့ၣ် ခဲအဝဲသ့ၣ်တဂ့ၤ, ဒိးလဲၤအဝဲသ့ၣ်ဒ်သိးဒီးလၢအဝဲသ့ၣ်ဘၣ်သးလဲၤဘၣ်သး ကီၢ်သူလ့ၤအသုးမုၢ်ဒိၣ်န့ၣ် ဝဲအံၤန့ၣ်လၢသုကစၢ်မးန့ၣ်မး, သုနၤတချုးသံ, သုဘၣ်ဟးအါကိးဝဲဒၣ်ပယီၤမး, သုမၤ နိုင်ငံရေး, သုမၤ တော်လှန်ရေး သ့. အါန့ၣ်န့ၣ် သုကိးလီၤသးလၢကရၢမိၢ်ပှၢ်, မတၤဒုအမိၢ်ပှၢ်တပှၢ်န့ၣ်လဲၣ်. ဟါ, အအံၤသုလဲၤအိၣ်ဖှိၣ်မၤသးယဲလီၤ. ဟါ, ဖုဘီဆိကမိၣ်လၢကလဲၤစံယိ, မီၤဆံၣ်သူးန့ၣ် ပှၤစံယိညီလီၤ. မီၤဆံၣ်သူးန့ၣ် နမ့ၢ်ဟ့ၣ်အီၤတၢ်ခွဲးတၢ်ယာ်လၢမၤမတၤဒုမၤမတၤဒု မီၤဆံၣ်သူးကဟဲလီၤ. မီၤဆံၣ်သူးအဲၣ်က့ ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲလၢလၢမီၤဆံၣ်သူးသ့ၣ်တ့ထီၣ်ပာ်, ဘိးတ့ၢ်ဝ့သ့ၣ်တ့ထီၣ်ပာ်, ဘိးမီၣ်သိးသ့ၣ်တ့ထီၣ်ပာ်, BGF တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဘၣ်ယ့နံလီၤလၢတရိး ဘၣ်ယ့နံလီၤလၢယိၤဒီဒူၣ်ဒီထၢ, ဝံၤဘျီဒ်န့ၣ် သုကလဲၤလၢ federal မတဂၤမးတလဲၤ federal ဘၣ်. နဟါ, ဘၣ်မနုၤအဃိသးလၢ BGF န့ၣ် တထီဘဲတစ့လၢ KNA ဘၣ်လၢသုသ့ၣ်ညါ, ခီဖျိလၢ BGF ဒၣ်လဲာ်တဘၣ်သးလဲၤလၢ federal ဘၣ်အဃိသတးန့ၣ် ခဲခဲအံၤန့ၣ် သုကဘၣ်ထံၣ်က့ၤဝဲဒၣ်လၢလၢ သုပှၤကလုာ်လၢလီကီက့ၤနီၢ်ကစၢ်တၢ်ပၢလီၤသးလၢကီၢ်ခိၣ်စီၤဘၣ်အူကၠံ ပာ်တ့ၢ်ဝဲဒၣ်န့ၣ် ပှၤကညီလၢကမၤလၢပှဲၤက့ၤဝဲဒၣ်န့ၣ်မး ပှၤကညီလၢတစဲးထိမံၤလၢ federal ဘၣ်တဒူၣ်န့ၣ်လီၤ. ဗိုလ်မှူးသိးတလဲၤဘၣ်, ဗိုလ်တင်ဝင်းတလဲၤဘၣ်. မောင်ချစ်သူတလဲၤဘၣ်. အဃိန့ၣ် ခဲခဲအံၤန့ၣ် ပဝဲဒၣ်ပပှၤကညီဖိန့ၣ် သုဘၣ်ကွၢ်က့ၤတၢ်ဒ်အံၤ, သးပ့ၤနီၣ်ဝဲသုကရၢအမိၢ်ပှၢ်တပှၢ်န့ၣ်, မိၢ်ပှၢ်နာ်က့ယၤ, တမ့ၢ်လၢဒံၣ်လီၤဒံၣ်ဒံၣ်လီၤဖိဘၣ်, မိၢ်ပှၢ်လၢမၤလီၤမၢ်ဒံၣ်မၤလီၤမၢ်ဖိ. ပှၤတဲနၤန့ၣ်တဲတဂ့ၤ, ပှၤဆိၣ်ပှၤထုပှၤတဲတပှၢ်, တမၤတၢ်နီတမံၤနာ်က့ပှၤတဲတပှၢ်, အဘၣ်မတၤဒ်အဃိသးလဲၣ်, တၢ်လၢ KNU န့ၣ် အပျံၤကီၢ်သူလ့ၤ အအံၤ ဗိုလ်ချစ်သူတဲဝဲမး, ယကလဲၤလၢ independent ယကလဲၤလၢကီၢ်သူလ့ၤ, KNU ဆ့ၣ်နီၤခံမးတုၤလီၤဘၣ်. အဝဲသ့ၣ်မ့ၢ်ဟူးထီၣ်န့ၣ် ပှၢ် မောင်ချစ်သူ မၤဃဲသဲယိာ်, မောင်ချစ်သူ မၤ casino ယိာ်, မောင်ချစ်သူ မၤ scammer, မတၤတဂၤစဲးထိမံၤလၢမၤ scammer လၢ KK Park လဲၣ်. KNU ကရၢခိၣ်ကွဲၤထူဝ့ မတၤတဂၤတ့ထီၣ်လၢ လီကစၢ်ယိာ် ယါမါစဲးမတၤဒ်စဲးလဲၣ်, အီၣ်မီၣ်အံၤ, သုးက့နွံကီၢ်ရ့ၣ်ခိၣ် အဃိသတးန့ၣ် ခဲခဲအံၤန့ၣ် တုၤဒၣ်လဲာ်လၢ ပှၤကိးလၢ BGF တဂ့ၤတဝါဘၣ်တဒူၣ်န့ၣ် အတအဲၣ်ဒိးလၢအပှၤကလုာ်လဲၤအိၣ်လၢ NUG တၢ်ပၢတၢ်ပြးဖီလာ်ဘၣ်. အတအဲၣ်ဒိးနီၢ်ဆိလၢအပှၤကလုာ်လဲၤအိၣ်လၢပယီၤတၢ်ပၢတၢ်ပြးဖီလာ်ဘၣ်. လၢအဝဲသ့ၣ်ကစၢ်ဒၣ်လဲာ်မၤသကိးတၢ်လၢပယီၤန့ၣ် သုက့ၤဆိကမိၣ်စ့ၢ် အန့ၣ်န့ၣ် သုကတဲလၢ ဗိုလ်ချစ်သူ န့ၣ် တအဲၣ်အပှၤကလုာ်ဘၣ်. နသုကတဲလၢ ဗိုလ်တင်ဝင်း တအဲၣ်အပှၤကလုာ်ဘၣ်. နသုကတဲလၢ ဗိုလ်ရွှေဝါ သ့ၣ်တအဲၣ်အပှၤကလုာ်ဘၣ်. ဗိုလ်မောင်သိး သ့ၣ်တအဲၣ်အပှၤကလုာ်ဘၣ်. သုတဲကသ့ဧါ. ခဲခဲအံၤန့ၣ် အဝဲသ့ၣ်ဂဲၤဝဲဒၣ် နိုင်ငံရေး, ဂဲၤ နိုင်ငံရေး န့ၣ် ကလဲၤမၤသကိးလၢ NUG လၢအမ့ၢ်ဝဲဒၣ်ကီၢ်ပယီၤကလုာ်ဒူၣ်အဝဲဒၣ်ဟၢ ပဒိၣ်လၢအပာ်ထီၣ်အသးလၢတရားတဝင်ဘၣ်တဖုန့ၣ် အအံၤ အဝဲသ့ၣ်တဲပၠးဝဲဒၣ် NUG တနီၤနီၤန့ၣ် တဲပၠးဝဲဒၣ်ကဲအံၤဒံး ပမ့ၢ်ကဲထီၣ်ပဒိၣ်န့ၣ် တဲဝဲဒၣ် ပကရှင်းက့ၤ ပှၤကညီလၢမၤတၢ်တတီတလိၤဘၣ်သ့ၣ်တဖၣ်န့ၣ် ပကရှင်းန့ၢ်ဂ့ၢ်ဝီကဲအံၤကဲန့ၣ် နသုကွၢ်စ့ၢ် အဝဲသ့ၣ်မးတဟဲပၢပှၤဒံးဘၣ်. အဝဲသ့ၣ်တၢ်တဲပတီၢ်န့ၣ် အဝဲသ့ၣ်တၢ်တဲပတီၢ်န့ၣ် တုၤလၢ ကဟဲဟံးဂ့ၢ်ဝီလၢပကီၢ်ပူၤ, ကဟဲဟံးဂ့ၢ်ဝီလၢပကညီကီၢ်ပူၤ, ပယီၤန့ၣ် ပယီၤလီၤ ယတဲသု. တၢ်လၢပယီၤန့ၣ် အတၢ်မၤအိၣ်န့ၣ် အမၤဝဲလီၤ. အဃိသတးန့ၣ် ပဝဲဒၣ်ပှၤကညီသုးမုၢ်ဒိၣ်ကိးဖုဒဲးန့ၣ် ပပှၤကညီတၢ်မၤအိၣ်န့ၣ် ပကဘၣ်မၤလီၤ. ယပှၤကလုာ်န့ၣ် အဘၣ်တမံၤဂ့ၤတမံၤဂ့ၤ, ပကဘၣ်ဦးစားပေး ပကစၢ်ပှၤကလုာ်လီၤ. တုၤဒၣ်လဲာ် BGF မးတတူၢ်လိာ်ဝဲဒၣ် federal ဘၣ်န့ၣ်, KNU တူၢ်လိာ်ဝဲဒၣ်န့ၣ် သုက့ၤဆိကမိၣ်ပၠးစ့ၢ်. ဘၣ်မနုၤအဃိသးလၢဘၣ်တူၢ်လိာ်ဝဲဒၣ်လဲၣ်. တၢ်ဘျးစဲအိၣ်, မ့ၢ်တမၤဝဲဒၣ်ကဲန့ၣ်ဘၣ်န့ၣ်, အတၢ်ကကဲထီၣ်သးလီၤအီၤကဲလဲၣ် ကွဲၤထူဝ့န့ၣ်, တၢ်ကဘျးစဲသးဒီဒူၣ်ဒီထၢအတၢ်ကမူးတၢ်ကမၣ်န့ၣ် ဝံၤ သုးက့နွံဒီတဘ့ၣ်န့ၣ်, ကီၢ်ရ့ၣ်ခိၣ်, ကီၢ်ရ့ၣ်ခိၣ် သုးရ့ၣ်ခိၣ် ကယဲၢ်မ့ၢ်သုးက့ခိၣ်ဧါ, ဖီဒိၣ်တၢ်ဒိၣ်မူ ပှၤတဒူၣ်န့ၣ်မးန့ၣ်, အမံၤအိၣ်ညါလၢ mafia အလံာ်ပူၤခဲလၢာ်ကိးဂၤဒဲးန့ၣ်, အန့ၣ်သုကတဲ BGF, BGF, BGF တၢ်ဖံးတၢ်မၤတဒူၣ်န့ၣ် သုကရၢမိၢ်ပှၢ်မ့ၢ်တတူၢ်လိာ်ဘၣ်န့ၣ် အမၤဝဲသ့ပှဲၤခါလဲၣ်. ပှၤကညီလၢအိၣ်လၢကရၢမိၢ်ပှၢ်ပူၤတဲဆါ BGF တဒူၣ်န့ၣ် တၢ်လၢပပှဲၤကဲထီၣ်ပှၤကညီန့ၣ် တၢ်ကရၢကရိလၢပကထီၣ်ခးအီၤန့ၣ် အတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပကဘၣ်ဘှီ ဘှီဂ့ၤထီၣ်ဆိလၢနသုသးန့ၣ် တလိၣ်သုခးတဲဝဲဒၣ် BGF ဧါ DKBA ဧါ အဝဲဒၣ် KTLA ဧါန့ၣ် ကရၢမိၢ်ပှၢ်ယၤ ကရၢမိၢ်ပှၢ်ဒီးပှၢ်ထီၣ်သု, သုပှၢ်အဘျီဒီးသုလီၤသငဲးပၠးန့ၣ် မၤနၤလီၤန့ၣ် မုၢ်တနံၤန့ၣ် BGF န့ၣ်ကဲထီၣ် KNA, KNA သုကွၢ်မုာ်လၢကမျၢၢ်ကျါမုာ်, ခဲခဲအံၤတကဲထီၣ်လၢၤဘၣ်ဘျီဒီး သုကတဲလီၤဒံးဧါ. ဖဲလဲၣ် စီၤအဲၣ်သီ KIC တၢ်ကစီၣ်ကစၢ်, စီၤအဲၣ်သီ လဲၤ interview နဖုဘီတဘီ လၢ KIC တၢ်ကစီၣ် အဝဲဟကွဲၤထူဝ့တၢ်ကစီၣ်တဖျၢၣ်, ကွဲၤထူဝ့တၢ်ကစီၣ်တဖျၢၣ်န့ၣ် အါထီၣ်ကိာ်ပူၤန့ၣ်တၢ်လံၤလဲလဲ, အါထီၣ်ကိာ်ပူၤတၢ်လံၤလဲလဲလၢစီၤအဲၣ်နၤတဂၤ တဲတၢ်မ့ၢ်တၢ်တီတသ့နီတခီၣ်. အီၣ်လံာ်ကမျၢၢ်န့ၣ် နွံအနံၣ် 70 ဘျဲၣ်လံ, လံာ်ဝဲဒၣ်တကဲတဘျဲနီတဘျီဘျီလၢၤဘၣ်. ဝဲန့ၣ် KIC တၢ်ကစီၣ်ကစၢ်ကွဲၤထူဝ့တဂၤန့ၣ် မ့ၢ်ဟဲဝဲဒၣ်န့ၣ် ကီၢ်ပယီၤကီၢ်စၢဖှိၣ်, ကီၢ်ပယီၤကီၢ်စၢဖှိၣ် ပှၤတလိကီနၤနီတဂၤဘၣ် ကွဲၤထူဝ့လၢပှၤကညီကျါန့ၣ် နဝါ တချုးလၢပှၤနီၢ်စံၣ်နီၢ်လဲၤနၤဘၣ်န့ၣ် စံၣ်လီၤဆိ, နလဲၤဆှၢပာ်က့ၤဖးတဒူၣ်န့ၣ် လဲၤဖြေရှင်းက့ၤ ပှၤအၢကတၢၢ်လၢကီၢ်သူလ့ၤအပူၤ, ပှၤအၢကတၢၢ်လၢမၤဟးဂီၤ KNU အမံၤန့ၣ် အိၣ်ဒၣ်ကွဲၤထူဝ့န့ၣ် မ့မ့ၢ်လၢတီနံၤအံၤဒီး ပတဲလဲၣ်, ပြည်ထောင်စုသွားမယ်ဆိုတော့ မ့ၢ်တဲလီၤတၢ်န့ၣ် တဲလၢပယီၤလဲလဲန့ၣ်တဂၤန့ၣ် ဒီးပှၤဒံၣ်ဘိတဒူၣ်န့ၣ် နဆၢဖှိၣ်ထီၣ်ဝဲဒၣ်အဘိ 100 မးန့ၣ်, အဝဲဒၣ် နမၤတ အဝဲဒၣ်လဲၣ်, နယိလီၤသးတန့ၢ်ဘၣ်အံၤတဲနၤ, အကျါလၢာ်လံ. အဃိန့ၣ် ခဲခဲအံၤန့ၣ် သုဘၣ်သ့ၣ်ညါတခါလၢ သုကဘၣ်ပာ်ဂံၢ်ပာ်ဘါမတၤတဂၤလဲၣ်. သုကဘၣ်ပာ်ဂံၢ်ပာ်ဘါက့ၤဝဲဒၣ် BGF လီၤ. ပှၤကညီလၢထံၣ်ကမၣ် BGF သ့ၣ်တဖၣ်န့ၣ်, မ့ၢ် BGF န့ၣ် မၤတၢ်တဘၣ်ဘၣ်. ပတတဲလၢမၤတၢ်ဘၣ်ဘၣ်. အမၤတၢ်တဘၣ်ဘၣ်လီၤ. အကရၢမိၢ်ပှၢ်မၢအီၤဒီး နမၢဝဲကရၢမိၢ်ပှၢ်တဲ ပိာ်ဘံၣ်မၤသကိးလၢပယီၤလဲၤဖီအီၤမး ပိာ်ဘံၣ်န့ၣ် အိၣ်ခံဂၤသၢဂၤတကုာ်လါလီၤဒီး, မ့ၢ်ဧါ, ပှၤဟဲမၤတၢ်တဂ့ၤတဝါလၢ ပဟီၣ်ကဝီၤအပူၤဒီးပသဲးဒီး, ပှၤကညီလၢမၤသကိးလၢပယီၤန့ၣ် ကဲပဒုၣ်ဒါလီၤ တမ့ၢ်အီၤ မၤတဘူၣ်ဘၣ်. အိၣ်လၢအ KIC တၢ်ကစီၣ်တဖျၢၣ်န့ၣ်, နပိာ်ဘံၣ်ဆၢဒီးပယီၤဒီးလံ, နပိာ်ဘံၣ်မၤမနုၤမၤမနုၤ, နပိာ်ဘံၣ်တဂၤအိးဒီးမနုၤ, နပိာ်ဘံၣ်တဂၤန့ၣ်ဒီးလံ. မ့ၢ်သ့ၣ်ညါလၢတၢ်ကကဲထီၣ်တၢ်တံာ်တာ်တမံၤမံၤဒီး မၢသု, ကရၢမိၢ်ပှၢ်ဒီးကီၢ်ရ့ၣ်နွံဘ့ၣ်, အဝဲကီၢ်ရ့ၣ်နွံဘ့ၣ် သုးက့နွံဘ့ၣ်ဒီး မ့ၢ်ဟူးထီၣ်ဟူးထီၣ်န့ၣ် ဝဲဒၣ်ပကီၢ်ရ့ၣ်နွံဘ့ၣ် ပသုးက့နွံဘ့ၣ်, ပှၤတဂၤမးတၢ်လီၢ်တၢ်ကျဲတအိၣ်ဘၣ်, တၢ်လီၢ်တၢ်ကျဲအိၣ်သုလီၤဒီး မၤသု ဆ့ၣ်နီၤတဲဖဲဖဲန့ၣ်, ကမျၢၢ်အီၤဒုးပျံၤတၢ်ဖုးတၢ်န့ၣ်, ကမျၢၢ်လဲၤတဘူၣ်က့ၤတဘူၣ်အနာ်က့ ဆ့ၣ်နီၤတဲလၢတၢ်ကစီၣ်ပူၤ, တဲလၢတၢ်ကစီၣ်ပူၤ မ့ၢ်ဝံၤလီၤဒီးဝံၤဝဲဒၣ်န့ၣ် လဲၤဟံးန့ၢ်ဂ့ၢ်ဝီဘၣ်. တၢ်အိၣ်မူသကဲးပဝး မၤသးလီၤန့ၣ်, မီၤဆံသူးက့ၤလၢသုအိၣ်ယၤသုတဲ, နသုကစၢ်ဒၣ်ဝဲမ့ၢ်လၢ KNU အပူၤမးန့ၣ် သုတူၢ်လိာ်မီၤဆံသူးတဝာ်, သုတတူၢ်လိာ်မီၤဆံသူးဘၣ်တဝာ်, သုအချင်းချင်းန့ၣ်မးန့ၣ် သုအ့ၣ်လိာ်သးလၢမီၤဆံသူးအဃိဒံး သုအချင်းချင်းမးန့ၣ် သုအ့ၣ်လိာ်သးဒံး, ဝဲတဂၤတဲဟၢ ဝဲဒၣ်ပတူၢ်လိာ်ဝဲသ့ၣ်တသ့ဘၣ်, ဝဲဒၣ်တဲဟၢ ပဘၣ်တူၢ်လိာ်လီၤပပှၤကလုာ်, ဝဲဒၣ်တဲတူၢ်လိာ်တသ့ဘၣ်, သုကချင်းချင်းမးသုအ့ၣ်လိာ်သးဒံး. အအံၤလဲၤမၤသးလီၤ. ဟးဖုဘီ, ဖုဘီလဲၤက့, ဖုဘီတဂၤန့ၣ် အမၤက့ၤမတၤဒ်လဲၣ်. ဃိၣ်လိာ်ကျိထံလုၢ်ဒိၣ်ဘိၣ် ထံလုၢ်ဒိၣ်တၢ်တဘျီ ဖုဘီလီၤမၢ်လံလၢဃိၣ်လိာ်ကျိကပၤ, လဲၤလီၤလၢအဝဲဒၣ်လူဘျဲၣ်ဒီး အဆိကမိၣ် အဝဲဒၣ်သ့ၣ်ဆိကမိၣ်ဒၣ်ကဲလဲၣ်နသ့ၣ်ညါ, တလိၣ်ဘၣ် KTLA န့ၣ်တဲဒၣ်, PC, DKBA, BGF မ့ၢ်ဟးက့ၤလၢပအိၣ်ခဲလၢာ်န့ၣ်, KTLA န့ၣ် တမ့ၢ်တၢ်နီတမံၤဘၣ်လၢအဝဲသ့ၣ်အဂီၢ်န့ၣ်, အဝဲသ့ၣ်ပာ်ဝဲဒ်န့ၣ်, အဝဲသ့ၣ်ဆိကမိၣ်ဝဲဒၣ်လၢ DKBA နာ်က့အဲၣ်အပှၤကလုာ်တအိၣ်ဘၣ်, PC နာ်က့အဲၣ်အပှၤကလုာ်တအိၣ်ဘၣ်, BGF နာ်က့အဲၣ်အပှၤကလုာ်တအိၣ်ဘၣ်, အဆိကမိၣ်ဝဲဒၣ်ကဲန့ၣ်အသး, တၢ်ဆိကမိၣ်န့ၣ်ကမၣ်လံ, သုးခိၣ်နိၣ်န့ၣ် အဝဲပှၢ်ဘျီဒ်န့ၣ် တမၤတၢ်လၢၤဘၣ်, လီၤသညဲပၠးလံ. ဘၣ် retire ဝဲ, ဘိကၠီနံၤတဂၤန့ၣ် နာ်က့န့ၣ် အအၢခဲလၢာ်သ့ၣ်တမ့ၢ်က့ဘၣ်, ပှၤသိအီၤက့လီၤ. တၢ်တကျၢၤလ့တကျၢၤလဲၣ် တၢ်တကျၢၤသံတကျၢၤခီ တၢ်နီတမံၤမံၤလၢ ပှၤဘၣ်ယဲၢ်န့ၢ်အမ့ၢ်, ပှၤဘၣ်စုၣ်, ပှၤဘၣ်တိၢ်န့ၢ်အတဘျုးလၢာ်လံဒီး retire အိၣ်လၢတၢ်ဘူၣ်တၢ်ဘါအဖီခိၣ်န့ၣ်, ဘူၣ်ထူဘါယွၤမ့ၢ်ဆူၣ်သုမၤပာ်တၢ်ကမၣ်အါကဲကဲန့ၣ်, မၤပ့ၤပိာ်သးဒံး, မၤပ့ၤပိာ်သးဒံးလၢတၢ်ပၢၢ်ဆၢ ဝံၤဖဲအယဲၢ်ပူၤန့ၣ် မူဂ့ၤတဂၤန့ၣ်ဒီးမး, မူဂ့ၤတဂၤန့ၣ် လဲၤန့ၢ်ဘၣ်လၢ NUG ဟၢ ဒုတိယဟၢ NUG အဝဲဒၣ်ပှၤတီခိၣ်ရိၣ်မဲ NUG ဟၢ နီၣ်ဂံၢ်ခံဂၤတဂၤန့ၣ်, တၢ်ပိာ်မုၣ်တဂၤန့ၣ် မူဂ့ၤမူဂ့ၤ, ဝံၤန့ၣ်မး အကစၢ်ပှၤကလုာ်န့ၣ် ဟးအဲၣ်ထဲးဝဲဒၣ်, အမ့ၢ်ထံၣ်လၢပှၤတဲအၢတဲသီသုးခိၣ်အဲၣ်ခွံန့ၣ် ရှဲလံ, အမ့ၢ်ထံၣ်လၢပှၤတဲအၢတဲသီခဲကဲန့ၣ် ပှၤလဲၤရှဲလံ, လဲၤမၤပယီၤမုၢ်လံဘျီဒုန့ၣ်, အဝဲအတၢ်သ့ၣ်ညါတၢ်သ့ၣ်ခိးတအိၣ်ဘၣ် အသးပူၤလီၤပယီၤလံ, ခးဒီးယုၢ်တၢ်နာ်က့အဘျုးတအိၣ်လၢၤဘၣ်မူဂ့ၤန့ၣ် နသ့ၣ်ထံၣ်ဧါန့ၣ်, အဝဲပခိၣ်ပနၢ်န့ၣ် အမံၤထီၣ်တဂၤမးတဘူၣ်ဘၣ်. ပခိၣ်ပနၢ်န့ၣ် အမံၤထီၣ်ပှဲၤဂၤလဲၣ်န့ၣ် ဘၣ်လဲၤမၤပယီၤမုၢ်လံလီၤ. ပခိၣ်ပနၢ်န့ၣ် မ့ၢ်ခးတၢ်ဖျဲးပှဲၤဂၤလဲၣ် ဘၣ်လဲၤမၤပယီၤမုၢ်လံလီၤ. ပှၤကညီမုၢ်အလံၣ်န့ၣ်တအိၣ်လၢၤဘၣ်. ဘၣ်ဒီးလၢအဝဲသ့ၣ်အဂီၢ်န့ၣ်, တုၤလၢအိၣ်လၢဖိလၢမါ, ဖိဖိသၣ်ခွါလံနာ်က့ ဘၣ်ပာ်တ့ၢ်မါလီၤ ဘၣ်မၤပယီၤမုၢ်လံလီၤ. တၢ်အိၣ်မူ ဘၣ်မနုၤအဃိသတးလၢပဝဲဒၣ်ပပှၤကညီန့ၣ် အတဖျိစိလၢတၢ်ဒုးတၢ်ယၤဘၣ်, အတဖျိစိလၢ နိုင်ငံရေး ဘၣ်လဲၣ်, အစဲးပှၤလံၣ်အဃိန့ၣ် ဒ်ယတဲန့ၣ်တဘၣ်ယၤ. မ့မ့ၢ်လၢအဝဲသ့ၣ်ကဲအီၤလဲၣ်ကဲသိးသုးရ့ၣ်ခိၣ်ညါနီၤ. တၢ်လၢလၢအပှၤကလုာ်တဲဆါလိာ်သးကဒဲကဒဲန့ၣ် ကဲလၢသုးရ့ၣ်ခိၣ်ဒီးတဂၤ, တၢ်ဝဲယကြၢးရှဲ တၢ်ဝဲယတကြၢးရှဲ လီၤဂာ်လၢတၢ်သ့ၣ်ညါတအိၣ်ဘၣ်ကီ ကဲသိးဒီးလၢအဝဲသ့ၣ်အိၣ်လၢ အဝဲ KNU ကျါတဒၣ် KTLA န့ၣ် တၢ်သိၣ်တၢ်သီတအိၣ်ဘၣ် နသု KNU တၢ်သိၣ်တၢ်သီမတၤဒုအိၣ်လဲၣ်. ကမျၢၢ်လၢသုးဖိန့ၣ်န့ၣ် ဘၣ်အိၣ်လၢသုတၢ်သိၣ်တၢ်သီဖးလၢ်, သုကစၢ်အီၤဒုးမၤမုာ်တၢ်ကမူၤတၢ်ကမၣ်ဒီဒိၣ်အထၢ သုလဲၤဟံးန့ၢ်သးရ့ဖဲလဲၣ်. သုအိၣ်မုာ်လၢတၢ်သိၣ်တၢ်သီအဖီခိၣ်အီၤမုာ်, ဟါ, နသုတဒူၣ်န့ၣ် ယတဲနသု, ပှၤမ့ၢ်ဟံးန့ၢ်သုရ့တကဲးကဲး ယသးဒီးသုတဲ, အ KNU အိၣ်လၢတၢ်သိၣ်တၢ်သီ, အိၣ်လၢ constitution ပှၤလဲၤဟံးန့ၢ်သုလီၤလၢထီၣ်ပူၤကိးဂၤဒဲးလံ. အအံၤဖုယၤနဲတဂၤန့ၣ်နာ်က့ သးပှၢ်သံလံ, မၤဒ်လၢတလၢမုၢ်တဂၤဒံး. ယကတဲသု, လၢပယီၤတဒူၣ်ဒံး, NUG အပှၤတဒူၣ်န့ၣ်, မ့ၢ်သမံမ့ၢ်သါတဒူၣ်န့ၣ် သုထံၣ်ဧါ, သီလၢပပှၤကညီဆ့ကၤ, ဝံၤဟးတဲဟးသီလၢပပှၤကညီဆ့ကၤ, ဟးလၢပပှၤကညီကျါန့ၣ် မၤသးဒ်သိးလၢအဲၣ်ပပှၤကလုာ်, မုၢ်လၢ်တဂ့ၤ, ပှၤသီသုဆ့ကၤနာ်က့န့ၣ် ပှၤဘါပၠးသးပှၤသးလီၤ, သုတဘၣ်ဆိကမိၣ်လၢပှၤသးလီၤသုတဂ့ၤ. ပယီၤန့ၣ်ပယီၤလီၤ. ပယီၤန့ၣ် အတတီတလိၤလၢသုဖီခိၣ်နီတဘျီဘျီဘၣ်. အအံၤသုဆိကမိၣ်န့ၣ် ချစ်သူဝေလအဝၤမ့ၢ်ဂ့ၤ, မ့ၢ်မီၢ်ကိသ့ၣ်တဒူၣ်န့ၣ်မ့ၢ်ဂ့ၤ, ကိးပီၣ်ဟၢ ကိးပီၣ်ဧါ, director, သုဆိကမိၣ်န့ၣ် ပှၤတဒူၣ်န့ၣ် ကတီတလိၤလၢသုန့ၣ်, မုၢ်လၢ်တဂ့ၤ. ပှၤတတီတလိၤလၢနသုဘၣ်. နဝၤ ပယီၤမ့ၢ်ဟဲန့ၣ် ဟဲ ဘါပၠးသး နံၤအဲၣ်ဟီဟီ, ပှၤကိးယၤလၢအဖုအဖုအဲၣ်သးလီၤဒီးလံ, ပှၤကိးယၤလၢအကိၢ်အကိၢ်သးလီၤဒီးလံ, မတၤဒ်လဲၣ် ပကိးဘၣ်ကဲကဲကဲန့ၣ်. ပပှၤကညီခိၣ်နၢ်န့ၣ် အလီၤဘျၢ အလီၤဒိလၢတၢ်အဲၣ်တၢ်ကွံ, ပှၤမ့ၢ်ဆီၣ်တကဲးကဲး ပှၤကလုၢ်မ့ၢ်လီၤတကဲးကဲး ဖဲလီၤမ့ၢ်က ဖါတံၢ်ဖါတံၢ်န့ၣ်သးလီၤလံ, လီၤဂာ်လၢလၢပှၤတကိးဘၣ်လၢဖါတံၢ်ဘၣ်နီတဂၤဘၣ်ဟီ. မ့ၢ်ဝံၤန့ၣ် လၢထိ Johnny အယီၤဖး လၢထိတဂၤန့ၣ် နာ်က့ ရၤသံ တၢ်တဒူၣ်န့ၣ်န့ၣ် မ့ၢ်တဲလၢလၢဟံးန့ၢ်အရ့ မၤလၢတၢ်သိၣ်တၢ်သီ မၤလၢကညီဒီကလုာ်စၢဖှိၣ်ကရၢတၢ်သိၣ်တၢ်သီ လၢဘၣ်နဘၣ်ဆိးလၢလံ, နဘၣ်လဲၤတဲအီၤပာ်န့ၣ်ထီၣ်ဖးဒိၣ်ကံတဖျၢၣ်လၢသု တၢ်တမ့ၢ်မၤဂ့ၤမၤဝါတၢ်နီတမံၤ, မၤဝဲမၤသီတၢ်လဲၣ်, မၤဝဲမၤသီလံန့ၣ် အသးပှၢ်ပၠးလံန့ၣ် ပှၤနၢ်ပၢၢ်အီၤတုၤလၢမုၢ်မဆါတနံၤအံၤန့ၣ် တဘှီသးဘၣ်ပၠးဒံး, စဲးလဲၤပၠးဒံး, အတၢ်န့ၣ်နီၢ်စိၤဒၣ်နီၢ်အီၤ ဘၣ်တၢ်လံၣ်ညါန့ၣ် အဘျီလၢအဘျီ, လၢ 1947 န့ၣ်, ပှၤတဲပကလဲၤလၢ federal ကီၢ်ပယီၤကီၢ်စၢဖှိၣ်, ပကလဲၤလၢမတၤဒုတရၢ, ပှၤလံၣ်ကီၢ်ခိၣ်စီၤဘၣ်အူကၠံအဃိသတးန့ၣ်, ဘၣ်ဝဲလဲၤ ပှၤတမၤတကဲန့ၣ်ဘၣ် မၤနီၢ်ကစၢ်တၢ်ပၢလီၤသး, လဲၤဒီး ထီၣ်ကီၢ်ခိၣ်ထီၣ်တဂၤ federal, ထီၣ်ကီၢ်ခိၣ်ခံဂၤ federal, သု federal န့ၣ်ပလီၢ်, မရၤဟ့ၣ်သုလီၤ, သုနံၣ်ဘၣ်ဘျီန့ၣ် မရၤဟ့ၣ်သုလီၤ, မတဂၤမးတဟ့ၣ်သုဘၣ်. တၢ်လၢ federal ဒီးမ့ၢ်ဟ့ၣ်သုန့ၣ်မး, သုတလိၣ်ဒုးဘၣ်. ဒုးတၢ်တဂ့ၤခဲခဲအံၤ ပယီၤအဆ့ဆ့က့ၤဒုးထီၣ်ဝဲလိာ်သးန့ၣ် သုကမၢပယီၤပၢသုလီၤဒီး, သုဒုးမၤမတၤဒုလီၤ. ပယီၤမၤသံပှၤဒီဒူၣ်လံ. ပယီၤမၤသံပှၤဒီဒူၣ်, မၤသံပသုးမုၢ်သံၣ်ဘိဒီဒူၣ်, မၤသံပပှၤကလုာ်, ပိာ်မုၣ်ပိာ်မၢၤ မၤဟးဂူာ်ဟးဂီၤဖိဒံဖိသၣ်ဒီဒူၣ်. ခဲခဲအံၤ အဝဲသ့ၣ်ခးလိာ်သးအခါန့ၣ် ပဆ့ၣ်နီၤကွၢ်ကဲဒီးမၤသး နသုကမၤသကိးလၢ federal လီၤမ့ၢ်ဧါ, သုကမၤ NUG ပၢသုမ့ၢ်ဧါ, ဆ့ၣ်နီၤကွၢ်ကဲဒီးဘၣ်လံ. ဝဲအံၤမ့ၢ်ဝဲလၢ မၤအိၣ်မဲာ်, မပူၤန့ၣ်, ဘိကၠံ, ဒါတွေကတော့ ငါတို့လုပ်မယ်ဆိုရင် ပြီးတာပဲ, ရတယ် ရတယ် ရတယ်, အေးဆေးပဲ, လၢအပှၤကလုာ်သံအီၤဒုး တထံၣ်ဝဲဒၣ်ဘၣ်, အေးဆေးပဲ, ဟိလၢမဲာ်စီၤပူၤန့ၣ် လၢကံၢ်မဲပူၤန့ၣ်အိၣ် ဘယ်လိုမျိုးလဲ မသိဘူး, ဘယ်လိုခေါင်းဆောင်မျိုးလဲ မသိဘူး, ပှၤထံပှၤကီၢ်န့ၣ်, ပှၤအဲၣ်ပှၤ, ပှၤကမျၢၢ်ညါ, ပှၤကဟုကယာ်ပှၤကမျၢၢ်ညါ, နမၤန KNU တဒူၣ်အံၤ, ဝံၤ, နဘၣ်မၤလၢဟီၣ်ခိၣ်အဂ့ၤ, အခါဘၣ်လဲၤထၢတၢ်ခိတၢ်သွဲ, ဝံၤဘျီဒ်န့ၣ် ထၢထီၣ်တၢ်ခိတၢ်သွဲဒ်န့ၣ် ဟဲက့ၤတီၣ်ထီၣ်စ့တလၢတပှဲၤဘၣ်, ဝံၤလံၣ်အီၣ်စ့လၢတၢ်ဘၣ်စၢၤ, သ့ၣ်ညါလိာ်သးကဒဲကဒဲ လံၣ်အီၣ်စ့ဒ်န့ၣ် ကူၣ်သံမၤသံလိာ်သးဒီးဖဲန့ၣ်, ကမျၢၢ်ကလဲၤထီၣ်လဲၤထီလၢကျဲမနုၤတဘိလဲၣ်. တၢ်တီတၢ်လိၤတအိၣ်နီတမံၤမံၤ, တၢ်ပျဲၢ်ပျဲၢ်သးသးတအိၣ်နီတမံၤမံၤ, ယမ့ၢ်တဲလီၤတဲလၢယအ့ၣ်န့ၢ်ဒၣ်, ယအ့ၣ်န့ၢ်ဒၣ်တၢ်အံၤ, သုမၤန့ၣ်အါတလၢ လၢညါခါခိၣ်နၢ်သ့ၣ်တဖၣ်န့ၣ်, ဘၣ်မနုၤအဃိသတးလၢ တဂၤဝဲဟဲတဲနမါ, နဝၤဒုးတအိၣ်လၢၤဘၣ်နီၤ, အဘၣ်လီၤတအိၣ်လၢၤဘၣ်, တမ့ၢ်လၢဒုၣ်ဒါမၤသံဘၣ်. အဝဲသ့ၣ်ကစၢ်အဆ့ဆ့ကွၢ်လိာ်သးတမုာ်ဘၣ်, လံၣ်အီၣ်တၢ်ကဒဲဒဲန့ၣ် အဝဲမၤသံလိာ်သးလီၤ. အဃိန့ၣ် ပှၤကလုာ်ခိၣ်နၢ်န့ၣ် လၢဒုၣ်ဒါခဲမၤသံလၢ အစုဒုၣ်တီၤန့ၣ် အတအိၣ်ဘၣ်. အိၣ်ဒၣ်တၢ်လၢအဝဲသ့ၣ်အကစၢ်ဒၣ်ဝဲလီၤ. နမၤ မတဂၤ နကွၢ်စၢ်ဟု ဖုမါရှးမ့ၢ်ဂ့ၤ မတဂၤ မတဂၤ ဖုဘိမၠး တုၤလၢဖုဘိမၠးကစၢ် ခိၣ်နၢ်ခဲလၢာ်န့ၣ် အသံလၢ ဒုၣ်ဒါဟဲမၤသံအီၤ ပယီၤ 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 ဒုၣ်ဒါဟဲမၤသံအီၤ အိၣ်ဧါ, တအိၣ်ဘၣ်. အိၣ်ဒၣ်လၢအဝဲသ့ၣ်ကစၢ်ကဒဲကဒဲ သူၣ်ကဲၤသးကဲၤလိာ်သးလၢလံၣ်အီၣ်လီတၢ်, ဝံၤလၢအဝဲတဂၤလံၣ်အီၣ်တၢ် ဝဲတဂၤသ့ၣ်ညါဖုး, ယလံၣ်အီၣ်တၢ်ဝဲသ့ၣ်ညါဒုး ပှၤတဂၤယမ့ၢ်တရှ့မးဒုး အဝဲဒၣ်ဟု ယခံကဖျါထီၣ် အဝဲသ့ၣ်မၤဝဲဒၣ်ယဲန့ၣ်လီၤ. တၢ်တီတၢ်လိၤတအိၣ်နီတဘျီဘျီ, တၢ်လၢတၢ်ဖံးတၢ်မၤတခါ တတီတလိၤဘၣ် တမၤတၢ်တီတၢ်လိၤဘၣ်, တၢ်တမံၤမးကဲထီၣ်သးအဂ့ၤတသ့ဘၣ်. ကွဲးထူဝ့န့ၣ် အၢကတၢၢ်လီၤဟီၣ်ခိၣ်ချၢအံၤ, မတၤတဂၤလဲၣ်တီၢ်လၢကရၢခိၣ်လဲၣ် ကစၢ်တီၢ်လိာ်သးတဂၤန့ၣ် ကိးလိာ်သးလၢကရၢခိၣ်တဂၤန့ၣ်, ကဲသိးဒီးလၢအဝဲကန့ၢ်ကဒါ အတၢ်ဆီၣ်တခံခုန့ၣ် အဝဲဒၣ် အတၢ်ဆီၣ်တခူန့ၣ် တီၢ်လီၤလၢအ့ဝါအီၤန့ၣ် ပဒိၣ်ဆၢဂ့ၤတဂၤန့ၣ်, တၢ်အိၣ်မူဒ်သိးသကိးသကဲးပဝးဒ်သိး လံၣ်အီၣ်လီတၢ်ဒ်သိး ဆါလီၤကီၢ်ရ့ၣ်ဘျံးဒဝဲၢ် ဆါလီၤသုးက့သၢ ဆါလီၤသုးက့ယဲၢ်အိၣ်တဒူၣ်န့ၣ် တၢ်တဒူၣ်န့ၣ်လီၤကဲခိၣ်ကဲနၢ်ဒံးဧါ. ပှၤမ့ၢ်ကဲဒိၣ်ကဲထီတၢ်စဲးကအီ ပှၤတဂၤန့ၣ် ကမျၢၢ်အဲၣ်အီၤအါမၢ် ပှၤတဂၤန့ၣ် ကမျၢၢ်လူၤအီၤမၢ်န့ၣ် ပှၤတဂၤန့ၣ်ဒုးဘၣ်ပလီၢ်သးလံ ဘၣ်မံလၢမံဖုးမံဖုး တၢ်ပၢၢ်ဆၢတၢ်နဲၣ်ငါယ့ ပှၤအဲၣ်ပှၤပှၤကလုာ်န့ၣ် တမ့ၢ်လၢပှၤမၤခိၣ်နၢ်ကဒဲကဒဲဘၣ်မၤသံလိာ်သး တၢ်နာ်သံလဲလဲလီၤ. န့ၣ်နကလဲၤဟးတဲလၢကရၢလီၤဖးတဒူၣ်န့ၣ် ကဲအံၤကဲန့ၣ် နသုတဲကရၢလီၤဖးတဒူၣ်န့ၣ်တဂ့ၤ. ဘှီလီၤန့ၢ်သုကစၢ်တၢ်အိၣ်မူန့ၣ် ဒီးပှၤကညီလၢတဲဝဲဒၣ်ကရၢလီၤဖးတဒူၣ်န့ၣ် တဟးက့ၤကဒါဘၣ် ကဲအံၤကဲန့ၣ်န့ၣ် မၢသု KNU ဘှီလီၤတၢ်အိၣ်မူန့ၣ် နတဲစၢ် KNU declare ဝဲအသး ပကလဲၤလၢ independent ပကဒုးဖျိးပယီၤသုးမီၤစိရိၤဒီး တၢ်တဒူၣ်န့ၣ် နတလိၣ်လဲၤတူၢ်န့ၢ်ယဲဒီးထွံၣ်နီတဒုဒုဘၣ်. ဟးက့ၤစံၣ်တၢ်ညါန့ၣ် ဖီၣ်ကျိဘၣ်တချုးဘၣ်တဲနၤ ဒီးဒုးအါတဒူၣ်န့ၣ်နာ်က့ အဝဲအခိၣ်အနၢ်ဒုးကလဲၤလၢ federal ကလဲၤလၢပယီၤဖဲန့ၣ် မတၤဒုးကမၤသကိးလၢပယီၤဖဲန့ၣ် ဒုးအါတဒူၣ်န့ၣ် ပှၤဟ့ၣ်လီၤသးလဲလိာ် အခိၣ်အနၢ်မၤမတၤဒုးလဲၤတသ့ၣ်ညါဘၣ်. မၤဝဲဒၣ်ယသိးအပျုၢ်ဒီး ကဲသုးတဒူၣ်န့ၣ် ကဲပှၤနၢ်တအၢပှၤမဲာ်ဘျီၣ်န့ၣ် လၢအကစၢ်ကျိၤကျါန့ၣ် မၤတၢ် မၤတၢ်လၢပှၤကလုာ်အဂီၢ် ယကတဲသုကကဲ KNLA KNDO PDF ဘၣ်သးဒုးဧါ ဒုးထီၣ်ဝဲ သုလီၢ်ကီၢ်နီၢ်ကစၢ်တၢ်ပၢလီၤသး, သုတဘၣ်လိၣ်ဒုးစၢၤ PDF တၢ်ဘၣ်. သုစုတိာ်သုမဲာ်ဘျီၣ်သုခီၣ်တိာ်မတၤတဂၤကွၢ်သုလဲၣ်. သုးဖိသုမါဘၣ်ကွၢ်သုလီၤ. လဲၤသုပှၤသုတတိာ်ဒံးဘၣ်ခါန့ၣ် အမ့ၢ်တဲသုသုတကနၣ်ဘၣ်အိၣ်ဒံး. အအံၤခဲခဲနကလဲၤလၢ federal လီၤဒီး, မ့ၢ်ဧါ, နကလဲၤလၢပယီၤတၢ်တီခိၣ်ရိၣ်မဲအဖီလာ်လီၤဒီး, ဟးထၢၣ်သုးမးမတၤဒုလီၤ. ဟးထၢၣ်သုးမးမတၤဒုလီၤ. ဟးထၢၣ်သုးကလဲၤလၢပယီၤတၢ်ပၢတၢ်ပြးဖီလာ် ဟးထၢၣ်ထၢၣ်မတၤဒုလဲၣ်. နသုန့ၣ်သုမၤသံသုပှၤကလုာ်တဘျဲဒံးဘၣ်မး. နဖၣ်ပူၣ်လၢနတဝံၤနီတဘျီလၢၤဘၣ်လီၤ. န အောင်ဇေယျ စစ်ကြောင်း မတၤဒု စစ်ကြောင်း ကြောင်းမ ကြောင်း တဒူၣ်န့ၣ်တဝံၤနီတဘျီလၢၤ. ကနၣ်လၢဖၣ်ပူၣ်တၢ်ဒုးတခါလီၤန့ၣ်, ဖၣ်ပူၣ်ဝ့ၢ်တဖျၢၣ်လီၤန့ၣ်, သုးက့တၢဘၣ်ဟဲထီၣ်မၤစၢၤ, သုးက့ခံဘၣ်ဟဲထီၣ်မၤစၢၤ, သုးက့သၢဘၣ်ဟဲထီၣ်မၤစၢၤ, သုးက့ဃုလဲၤလီၤမၤစၢၤ. တုၤဒၣ်နသုဖၣ်ပူၣ်တခါန့ၣ် မ့ၢ်ဝံၤလီၤဒီး သုးက့ကိးဘ့ၣ်ဒဲးလၢဘၣ်စၢၤတၢ်သံဝံၤလၢပျီလီၤဒီး, ပယီၤအိၣ်လၢသုးက့ဃၣ်ဃၢၤဒူၣ်န့ၣ်ဒီး ဘၣ်ဘါလီၤက့ၤဝဲဒၣ်န့ၣ် မ့ၢ်ဝံၤန့ၣ် ဒုးဒီးတၢ်အီၤဒ်န့ၣ် ကျိချံတယၢ မတၤဒုတယၢ, ခးတၢ်လၢတၢ်မဲာ်ညါ ပှၤခးဒၣ်တၢ်လီၢ်ခံ, သုဒုးမတၤဒုလဲၣ်, သုတဒုးတၢ်နီတမံၤဘၣ်, လံၣ်ကမျၢၢ်လၢတက့ၢ်. သုမ့ၢ်မၤလိာ်ထီၣ်သုခိၣ်သၣ်ဃံန့ၣ် တဲသု, ကမျၢၢ်တၢ်ဆီၣ်ထွဲမၤစၢၤ, ပှၤကလုာ်ဒူၣ်ကိး, ပှၤလီၤမုၢ်လီၤဖးတဒူၣ်န့ၣ် တဟးက့ၤဘၣ်န့ၣ် တဲတဂ့ၤ တဲနၤ, ယကကိးဃါပၠးသု, ကဘၣ်ဟးက့ၤကိးဒုဒဲး, သုတပိာ်ကျိၤ, မတၤဟးက့ၤလၢသုအိၣ်လီၤ. သုဘျိကဲထီၣ်ကလဲာ်ဒီး လၢ KNU အကျါန့ၣ်နီၤ ဘၣ်သးလဲၤလၢ independent အိၣ်ဒီဒူၣ် ဘၣ်ဆၣ်သနာ်က့န့ၣ် တဲတဘူၣ်ဘၣ် ဟိတဘူၣ်ဘၣ် လဲၤတဘူၣ်နီတကၠိဘၣ် လီၤသးကညီၤတပှၢ်လီၤ. ပှၤတဒူၣ်န့ၣ်နာ်က့ အဒွးတၢ်လၢ မၤတၢ်လၢပှၤကညီနာ်က့ ပှၤတဟံးန့ၢ်တၢ်ဟ့ၣ်ကူၣ်ဟ့ၣ်ဖးဘၣ်. အကစၢ်နာ်က့လီၤဘှံးလီၤ. လီၤဘှံးနာ်က့န့ၣ် အဒွးက့ၤဒၣ်လၢ ပမ့ၢ်တအိၣ်ဘၣ်န့ၣ် ပပှၤကလုာ်ကဘၣ်ကီဘၣ်ခဲဒီးန့ၣ် တနီၤနီၤန့ၣ် တူၢ်နးသးမၤလဲလိာ်ဝဲကဲန့ၣ်လီၤ. အိၣ်ဒီဒူၣ် လီၤသးကညီၤဒိၣ်မး. မ့မ့ၢ်လၢတၢ်အီၣ်တူၢ်အီၣ်ကလိၤတၢ်တဒူၣ်န့ၣ်ဟီဒ်န့ၣ်ဧါ, ဟးမၤအါထီၣ်အ ဖွဲ့စည်း, အဟးမၤအါထီၣ်အ bodyguard သ့ၣ်, ငါဝဲလၢကျိၣ်လၢစ့, ဘၣ်လဲၤကဲသိးလၢအဝဲသ့ၣ်န့ၣ် လိၤယိၤယ့ကအိၣ်, အဃိန့ၣ် ပှၤမၤတဘူၣ်, ပှၤထီဘိတဘူၣ်, ပှၤတဲဘိတဘူၣ်, နမ့ၢ်ဝဲအမၤတၢ်ကမၣ်န့ၣ် လဲၤသ့ၣ်ညါဖိဘၣ်မး, နကဘၣ်ဟးစံၣ်မံလၢလ့ကိပူၤ, နကဘၣ်ဟးစံၣ်မံလၢဟံၣ်ဖီလာ်, နကဘၣ်ဟးခူၣ်လီၤကပၤနပူၤ, ဝဲန့ၣ်အလုၢ်အလၢ် အအံၤတဲဒၣ်မးတလၢာ်ဒံးဘၣ်. ယမ့ၢ်တဲလၢာ်ပျီဒံးဧါ, ယမ့ၢ်တဲလၢာ်ပျီဒံးဧါ, ကမျၢၢ်တဒူၣ်န့ၣ်မး, အတၢ်မုၢ်လၢ်, ခဲခဲမး အတၢ်မုၢ်လၢ်အိၣ်လၢဖဲလီၤ ယကွၢ်လၢအဝဲသ့ၣ်ပိၢ်စၢ်န့ၣ်, တၢ်ယကစၢ်မးတၢ်မုၢ်လၢ်တအိၣ် ယကစၢ်မးတၢ်မုၢ်လၢ်မ့ၢ်တအိၣ်ဘၣ်ဘီဒုး ကမျၢၢ်လီၤယတတဲလၢၤဘၣ်မး. အဃိန့ၣ်ကတဲသု, ခဲခဲသုကဘၣ်ဦးစားပေးမတၤတဂၤလဲၣ်သုသ့ၣ်ညါ, သုကဘၣ်ဦးစားပေး ခိၣ်နၢ်လၢအဂဲၤဆၢထၢၣ်လၢ independent လီၤ. ခိၣ်နၢ်လၢအကဂဲၤဆၢထၢၣ်လၢ federal န့ၣ် သုတဘၣ်လိၣ်အါပ့ၤနီတစဲးဘၣ်. ခဲခဲန့ၣ် ပှၤကညီလၢဆၢထၢၣ်လၢ independent န့ၣ် ကီၢ်သူလ့ၤသုးမုၢ်ဒိၣ် ဒီး BGF သုးခိၣ်သ့ၣ်တဖၣ်န့ၣ် BGF နာ်က့ပကစၢ်ပှၤကလုာ်လီၤ. မုၢ်တနံၤထံၣ်သဘျ့ကီၢ်သဘျ့မ့ၢ်န့ၢ်တၢ်ဖံးတၢ်မၤလၢအမၤဝဲသ့ၣ်တဖၣ်န့ၣ် ကဘၣ်အိၣ်လၢတၢ်သိၣ်တၢ်သီဖီလာ်ခဲလၢာ်လီၤ. အလဲၤယဲသိးလၢအကစၢ်လဲၤဝဲခဲသ့ဘၣ်. အဘၣ်မတၤဒ်အဃိသတးလဲၣ်. KNU ပျဲလိာ်ဝဲယဲန့ၣ်အဃိသတးန့ၣ် KNU ဝဲတမၤဝဲဒီးတၢ်သိၣ်တၢ်သီဘၣ်အဃိသတးန့ၣ် ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဟးဂူာ်ဟးဂီၤန့ၣ် တမ့ၢ်လၢ BGF ဃိဘၣ်နီၤ. ပပှၤကလုာ်ဟးဂီၤလၢသုးက့နွံဟီၣ်ကဝီၤဒီတဘ့ၣ်န့ၣ် အီမီအ့, ဖီဒိၣ်, တၢ်ဒိၣ်မူ, Johnny, လါထိ, ဒံကွဲ, ကသံၣ်ကသ့ၣ်, ပှၤကညီလၢအိၣ်လၢကသံၣ်ကသ့ၣ်စဲးသ့ၣ်တဖၣ်န့ၣ် အဃိလီၤ. အတမ့ၢ်ဘိးဆံၣ်သူးဘၣ်. ဘိးဆံၣ်သူးန့ၣ် အစိအကမီၤအိၣ်မနုၤလဲၣ်. ဘိးဆံၣ်သူးန့ၣ် အတၢ်လီၢ်တၢ်ကျဲအိၣ်ဖဲလဲၣ်. နကရၢမိၢ်ပှၢ်ဟ့ၣ်အီၤတဂ့ၤ, ပျဲအီၤတဂ့ၤ, ကွဲးထူဝ့စဲကခ့ဖးတဂ့ၤ, မတၤတဂၤမၤမတၤဒုးကသ့လဲၣ်. တသ့နီတမံၤမံၤဘၣ်. အဃိန့ၣ် ပှၤကညီလၢတၢ်ကမၣ်အိၣ်န့ၣ် မတၤတဂၤလဲၣ်. ကရၢလီၤဖး, ကရၢမိၢ်ပှၢ်, သုက့ၤပဲာ်ထံနီၤဖးစၢ် ကွဲးထူဝ့လဲၤစဲပာ်ခ့ခ့ဖးန့ၣ် အနံၣ် 30 ဝံၤ, ခဲခဲအံၤ ဖဲဖဲမဟါကတနံၤ လၢယိၤကီၢ်န့ၣ် ယိၤတၢ်ကစီၣ်လီၤလံ ခ့ခ့ဖး scammer မတၤဒုမၢ, နသ့ၣ်ထံၣ်ဧါန့ၣ်, နဲမတၤတဂၤလဲၣ်, ကွဲးထူဝ့, ကွဲးထူဝ့တဂၤန့ၣ် ဖးရၤညါ ကဲသိးမီၤဆံၣ်သူးသ့ၣ်မၤတၢ်သ့ၣ်တဖၣ်န့ၣ် တဲနၤ, နထံသဘျ့ကီၢ်သဘျ့အိၣ်ဝဲ, မီၤဆံၣ်သူးအမၤတၢ်ကမၣ်မ့ၢ်အိၣ်မ့ၢ်ဧါ, မီၤဆံၣ်သူး okay, မီၤဆံၣ်သူးအမံၤထီၣ်လၢ social media ခိၣ်လၢပှၤခဲဖီၣ်အီၤလၢ ထံဂၤကီၢ်ဂၤခဲဖီၣ် ပကီၢ်ပယီၤအပူၤ, ပပှၤကညီကီၢ်အပူၤ, ပဒိၣ်မးတအိၣ်ဝဲ, မတၤတဂၤပဒိၣ်ဖဲလဲၣ်တဖုလၢခဲဖီၣ်မီၤဆံၣ်သူးလဲၣ်, ဟါ, NUG အဆ့ဆးမီၤဆံၣ်သူးလဲၤလဲၤလီၤ. နဝၤ, အမီၤဆံၣ်သူးဒုးကလဲၤလၢထီၣ်ပူၤလၢအီၣ်သုး, မီၤဆံၣ်သူးတလဲၤနီတကၠိဘၣ်. ထံကီၢ်လၢအိၣ်ဒီးတၢ်သဘံၣ်သဘုၣ်တၢ်ဒုးတၢ်ယၤန့ၣ်, တၢ်ဂၢၢ်တၢ်ကျၢၤတအိၣ်ဘၣ်. တၢ်မၤလၢအမၤဝဲန့ၣ် ဖီဖဲဖီ, ပှၤလဲၤဟံးန့ၢ်အီၤရ့လၢအထံလီၢ်ကီၢ်ပူၤတန့ၢ်ဘၣ်. တမ့ၢ်လၢဟဲမၤလၢပှၤကီၢ်ဘၣ်, အမၤလၢကစၢ်ကီၢ်လီၤ. လၢပှၤဂီၢ်, ပမ့ၢ်န့ၢ်တၢ်သဘျ့လီၤတံၢ်လီၤဆဲးန့ၣ် လၢတရူးတဒူၣ်န့ၣ်ခီ, ပဟံးအရ့သ့, ဝံၤ ပဘၣ်ဟံးအရ့မးလဲၣ် ပအိၣ်ဝဲဒၣ်ကွဲးထူဝ့န့ၣ် ဖါဘံခိၣ်တဒုန့ၣ် အမၤသကိးလၢပယီၤန့ၣ် လီၤတံၢ်လီၤဆဲးလီၤ. ဖါဘံခိၣ်ဘၣ်မၤသကိးလၢပယီၤဝဲ, ကရၢမိၢ်ပှၢ်တကျိးဒီး, ကရၢမိၢ်ပှၢ်မ့ၢ်ကျိးန့ၣ် ပှၤဘၣ်လဲၤမၤသကိးလၢပယီၤတအိၣ်ဘၣ်. ကရၢမိၢ်ပှၢ်န့ၣ် အဘၣ်သးဟံးစိဟံးကမီၤ အဘၣ်လဲၣ် အတလီၢ်ကီၢ်ထံသဘျ့ကီၢ်သဘျ့ဘၣ်အဃိသတးန့ၣ်, တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးလၢ တၢ်ကရၢကရိပူၤန့ၣ်, အဝဲသ့ၣ်ဖြေရှင်းဝဲဒၣ်ဘၣ်မနုၤလီၤ ထုးထီၣ်ပှၤညီတခါ လၢကမၤဘၣ်ဂီၢ်ထီၣ်တၢ်မတၤဒုတၢ်တအိၣ်, ထုးထီၣ်ပှၤညီတဂၤ, ပှၤကဲထီၣ်, ဝဲဒၣ်ဟၢ ထုးထီၣ်ပှၤညီတဂၤ, ပှၤကဲထီၣ် DKBA, ထုးထီၣ်ညီတဂၤ ပှၤကဲထီၣ် PC, ထုးထီၣ်ညီတဂၤ ကဲထီၣ် KTLA, ကဲထီၣ် BGF, မတၤတဂၤဃိလီၤ. ကရၢမိၢ်ပှၢ်, ကဲခိၣ်ကဲနၢ်ကဲတသ့, တဖြေရှင်းတၢ်ဂ့ၤဂ့ၤဝါဝါ, နကွၢ်ထုးထီၣ်သုးခိၣ်ကျၢၢ်နဒါန့ၣ် ဟံးဝဲတၢ်ကမၣ်မတၤဒုလီၤ. ဟါ ပှၤဟဲမၤအစဲထိ NCA အခါ ပှၤဟဲမၤသံအပှၤကလုာ်လၢသုးက့ခံ, ပှၤဟဲခးသံဝဲဒၣ်နီၢ်မုၢ်နီၢ်လၢအဝဲဒၣ်သုးက့ယဲၢ်, အဝဲသ့ၣ်တဲမတၤဒုလီၤ လၢ social media အခိၣ်, ပစဲထိပ NCA, ပပတုာ်တၢ်ခးလိာ်သး မၤတၢ်မၤသံမၤဝီလိာ်သးပှၤကလုာ် မ့ၢ်ဧါ. သုးခိၣ်ကျၢၢ်နဒါလဲၤမၤသံပှၤညီအဂၤ 25 ဂၤ ပယီၤ, ပတတဲလၢကမျၢၢ် ပကတဲဒ်သိးအဝဲသ့ၣ်တဲ, တၢ်မဲာ်ချံထီၣ်ဘၣ် ပကတဲဒ်သိးအဝဲသ့ၣ်တဲ, မ့ၢ်လၢနကစၢ်နၤဒီးနဟးဟံးန့ၢ်ဂ့ၢ်ဝီ, မ့ၢ်လၢပယီၤဟဲမၤသံနပှၤကလုာ်အီၤဒီး နတဟံးန့ၢ်မုာ်ဂ့ၢ်ဝီ, အဝဲန့ၣ်သုက့ၤကွၢ်စါ, အဘၣ်န့ၣ်, အဘၣ်ညါ, လီၤဆါမ့ၢ်, ပှၤပယီၤဟဲမၤသံအပှၤကလုာ်လၢအစဲထိ NCA ဆၢကတီၢ်န့ၣ် ကထုးထီၣ်လံာ် ကထုးထီၣ်လဲၢ်ဒံးအီၤ, ကတဲပယီၤပပျဲၢ်သးသးလၢ ပစဲထိပာ်တၢ်, ဘၣ်မနုၤအဃိသးလၢနမၤဟးဂီၤနတၢ်အၢၣ်လီၤလဲၣ် ကဲအံၤကဲန့ၣ်, KNU ထုးထီၣ်လံာ်ပှဲၤဘ့ၣ်လဲၣ် နီတဘ့ၣ်ဘ့ၣ်ဘၣ်. မ့မ့ၢ်လၢဘၣ်ကဒါပယီၤတကပၤဟီန့ၣ် မၤအိၣ်မဲာ်, အဝဲဒုးပကဘၣ်ဟံးန့ၢ်အရ့လီၤ, ဝဲဒုးတဘၣ်ဘၣ်, တလိၣ်ကိၢ်ဘၣ်, ဖိဘိကၠံ မပူၤဒဲး, ငါတို့တာကိုပဲ ငါတို့တာကိုထားလိုက်, ဘာတွေညာတွေ မင်းအောင်လှိုင်ရှေ့မှာ ဒီလိုမျိုး ဒီလိုမျိုး ပြန်စဉ်းစားကြည့်စမ်း, တော်တော်လေးကို မသေနိုင်တော့ဘူး သူတို့နော်, တော်တော်လေးကို စိတ်ဆိုးစရာ သူတို့က က့ၤဆိကမိၣ်စါ, အံၤပတဲဒီး, သုးခိၣ်ကျၢၢ်နဒါမၤသံပှၤပယီၤကမျၢၢ် 25 ဂၤခီဖျိလၢထိပာ် NCA, fine, မ့တမ့ၢ်လၢပှၤဟဲ, အမ့ၢ်ဟံးဝဲဂ့ၢ်ဝီခံကပၤလၢာ်န့ၣ်, it's okay, မ့ၢ်ဧါ, ဝဲအံၤခီဒုးမ့ၢ်ဘၣ်လၢအပှၤကလုာ်မၤတၢ် အဟံးဝဲဂ့ၢ်ဝီ, ပယီၤဟဲမၤအပှၤကလုာ်တဟံးဝဲဂ့ၢ်ဝီ, အပိၢ်စၢ်တခါန့ၣ် တဲယၤတထံ, အဝဲတၢ်သိၣ်တၢ်သီမတၤဒုဖဲလဲၣ်, အ constitution န့ၣ် အနီၣ်ဂံၢ်မတၤဒုလဲၣ်. အစၢ်, တၢ်နိုင်ငံရေးလၢတီနံၤလၢဂဲၤဝဲတဒူၣ်အံၤန့ၣ်မး, ဒ်သိးဒီးလၢအဖိဒံဖိသၣ်ဂဲၤနိုင်ငံရေးလီၤ. တီနံၤဟဲလၢထံချၢကီၢ်ချၢ, တီနံၤဟဲလၢအမဲရကၤကီၢ်, ဖဲတၢ်တဘျီန့ၣ် အဝဲဟဲန့ၣ် အဝဲအိၣ်စတ့းဖဲလဲၣ်, အဝဲဟဲအိၣ်စတ့းဖဲလဲၣ်. တီနံၤဟဲလၢထံချၢကီၢ်ချၢ ပှၤပာ်လီၤလၢကလဲၤဟၢ KNU ခၢၣ်သး, အဟဲဖဲလီၤ. အဟဲထီၣ်ဝဲဒၣ်လၢကဘၣ်သူၣ်ထီၣ် state ဒ်လဲၣ်လီၤ. တမ့ၢ်လၢတီနံၤဟဲထီၣ်တၢ်သိၣ်လိလၢကဘၣ်သူၣ်ထီၣ်ကီၢ်ဒ်လဲၣ်လီၤ. နကွၢ်ပၠးစၢ်မး, တီနံၤပှၤဆှၢထီၣ်လၢထံချၢကီၢ်ချၢ ဟဲသိၣ်လိ politics ဒီး လၢကဘၣ်သူၣ်ထီၣ်ဝဲဒၣ် state န့ၣ် ဘၣ်မၤ process ကဲလဲၣ်. တမ့ၢ်လၢတီနံၤဟဲလၢကီၢ်ချၢ မၤလိထီၣ်ဝဲဒၣ်ဟၢ ကဘၣ်သူၣ်ထီၣ်ကီၢ်ကဲလဲၣ်ဘျီဒုဒီး တီနံၤက့ၤသူၣ်ထီၣ်ဒၣ်ကီၢ်စဲၣ်န့ၣ် ဝံယၤ ဝံဝဲဒၣ်န့ၣ် တၢ်အံၤ တၢ်အံၤ သးပှၢ်လီၤခိၣ်နူာ်လီၤဟးဘှဲးဝဲသ့ၣ်ညါ, ပတဲဒိ, okay, စကဲမူနထီၣ်ဘၣ်ထံရူၢ်ကီၢ်သဲးဘၣ်, စကဲမူသ့ၣ်ညါတၢ်နီတမံၤမံၤဘၣ်, okay, တၢ်မ့ၢ်သးအဝဲသ့ၣ်မၤတၢ်တဒူၣ်နသ့ၣ်ညါအကမၣ် တုၤလၢပှၤကညီကဲသိးဒီးပှၤ, အဝဲသ့ၣ်မၤတၢ်ပသ့ၣ်ညါန့ၣ် ကမျၢၢ်ဒုးတူၢ်ဘၣ်အဘိကသံလၢာ်လံဧါသု. ယတဲနၤ federal န့ၣ်န့ၣ်လၢအပှၤကလုာ်သံလၢာ်ဘျီန့ၣ် ပၢလီၤကဒါကစၢ်သးဒူၣ်န့ၣ် သုက့ၤဆိကမိၣ်ပၠးစၢ်. အဃိသတးန့ၣ် တၢ်သိၣ်တၢ်သီန့ၣ် ပမ့ၢ်ဘၣ်တဲကဒါန့ၣ် ပှၤကညီန့ၣ်, ပပှၤကညီဒုး ပတၢ်မုၢ်လၢ်ဒုး အိၣ်က့ၤဖဲလဲၣ်ဒုး ပတသ့ၣ်ညါလၢၤဘၣ်. တၢ်သးသုမ့ၢ်ပာ်သးလၢယၤအံၤ ယက လီၢ်ကီဒံးထံကီၢ်ဒံး ယကဂုာ်ကျဲးစၢးတုၤလၢယပှၤကလုာ်န့ၣ်ဒီး တၢ်သဘျ့ဒံးလၢပယီၤအိၣ်, ကဲသိးကီၢ်ခိၣ်စီၤဘးအူကၠံပာ်လီၤဒၣ်တၢ်ကတိၤလွံၢ်ထံၣ်န့ၣ် ပကမၤလၢပှဲၤန့ၣ်နီၤ. ပှၤကညီလၢသုကဘၣ်ဆီၣ်ထွဲန့ၣ် ပှၤကညီလၢဆၢထၢၣ်လၢ independent, ပှၤကညီလၢအလဲၤလၢကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ်လီၤ. မ့မ့ၢ်လၢပှၤကညီလၢမ့ၢ်လဲၤလၢ federal ဟိးထီၣ် federal ကီၢ်ပယီၤကီၢ်စဲၣ်ပူၤ ပြည်ထောင်စု, ပြည်ထောင်စုဒုးဝဲန့ၣ်န့ၣ် သုတန့ၢ်လၢၤဘၣ်. အဃိသတးန့ၣ် မ့မ့ၢ်လၢသု သုတန့ၢ်လၢၤဘၣ်မးနီၤ. အဃိန့ၣ် တၢ်သုပှၤကလုာ်လၢ ဒုးတၢ်ကျါ KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KTLA မ့ၢ်ဂ့ၤ, DKBA, PC, BGF လၢအဲၣ်ပှၤကလုာ်လၢကလဲၤလၢထံ ဝဲဒၣ်တၢ်နီၢ်ကစၢ်တၢ်ပၢလီၤသးန့ၣ် အိၣ်ဒံး အိၣ်ဒံးအဃိန့ၣ် သုတလိၣ်သူၣ်ဆံးသးဆံးဘၣ်. အဃိသတးန့ၣ် သုကဘၣ်ကွၢ်က့ၤဝဲဒၣ်လၢ ပှၤဖီၣ်စုကဝဲၤဖဲလဲၣ်တဒူၣ်လၢ ကလဲၤလၢ independent လၢနီၢ်ကစၢ်တၢ်ပၢလီၤသးလဲၣ်, ဒီးကလဲၤလၢကီၢ်စၢဖှိၣ်လဲၣ်န့ၣ် သုပဲာ်ထံနီၤဖးမ့ၢ်ဝံၤန့ၣ် ဆီၣ်ထွဲအီၤလၢအဂ့ၤကတၢၢ်. သုမ့ၢ်လီၢ်ကီၢ်သုတၢ်သဘျ့န့ၣ် မ့မ့ၢ်လၢပှၤမ့ၢ်ပာ်သးလၢပှၤကလဲၤလၢ federal, federal တဒူၣ်န့ၣ်ဒုး အဝဲဒၣ်သုဆီၣ်ထွဲမၤစၢၤနာ်က့ ဒ်သိးဒီးသုဆီၣ်ထွဲမၤစၢၤပယီၤလီၤမး. အဝဲလဲၤလၢ federal အဝဲလဲၤဒုးမ့ၢ်အီၤလဲၤကၢ်စိ အဝဲလဲၤအိၣ်ဒီးလၢ NUG တၢ်ပၢတၢ်ပြးဖီလာ် လၢပယီၤဖီလာ်ဒီးအတထူးဆါဘၣ်. မၤလၢာ်သုက့နီတပျၢ်ပျၢ်တဂ့ၤ. ဝံၤ အဝဲသ့ၣ်ကမၤ federalism မတၤဒု reason ဖဲလဲၣ်. မၤဒၣ်ဝဲ သုမ့ၢ်တအါပ့ဘၣ် ကမျၢၢ်မ့ၢ်တအိၣ်ဘၣ်န့ၣ် အဟူးဂဲၤဝဲတသ့ဘၣ်. နသုသ့ၣ်ညါတၢ်လီၤ ပှၤတဒူၣ်န့ၣ် မ့ၢ်န့ၢ်က့လၢဘိၣ်ဆံၣ်သူၣ်အိၣ် ဘိၣ်တ့ၢ်ဝ့သ့ၣ်အိၣ် တလါတလါန့ၣ် ဘိၣ်ဆံၣ်သူၣ်ဘိၣ်တ့ၢ်ဝ့ဘၣ်ဆီၣ်ဝဲသ့ၣ်လၢက့ထဲလဲၣ် န KNU ခိၣ်နၢ်တဒူၣ်န့ၣ် ကဲသိးဒီးလၢပှၤမၤအီၣ်စံးဘီယကသ့လၢအတၢ်လီၢ်တၢ်ကျဲန့ၣ် အၢသံလီၤဝဲတဒူၣ်န့ၣ်သ့ၣ်ညါ. ဝံၤန့ၣ် ဆၣ်သူလ့ၤကၠိန့ၣ် မတဂၤ ထီၣ်ပာ်ဝဲဒၣ်လဲၣ်. BGF ထီၣ်ပာ်ဝဲလီၤ. BGF ကၠိဒီးမး BGF ကစၢ်သူၣ်ထီၣ် BGF ကစၢ်ထီၣ်ပာ်လီၤ. သုထံၣ်ဧါ. ဝံၤန့ၣ် BGF ကၠိမးန့ၣ် တဃ့ကၠိလဲဘၣ်. န KNU အိၣ်ကဲန့ၣ် ပှဲၤဖျၢၣ်လဲၣ်ကၠိ, န KNU ကၠိကၠိယဲန့ၣ်ဖျၢၣ်လဲၣ်. က့ၤကွၢ်ကဒါ တၢ်အၢသံတၢ်ဃိသံ တၢ်တသ့ၣ်ညါတၢ်သံခိးတၢ်သးသးပှၢ်သံ အဝဲဒၣ်သငဲၤပၠးလီၤလံ အဝဲဒၣ်တစံၣ်ဒီးသ့နီတဘျီလၢၤဘၣ်. အဃိန့ၣ် ဒီပုၢ်ဝဲၢ်သ့ၣ် ပဟဲဒိးသ့ၣ်ညါဘၣ်န့ၣ်သုတဟါညါအံၤ ဘၣ်ဃးဒီးလၢတၢ်အိၣ်ဖှိၣ်လၢဖုဘီသ့ၣ်လဲၤအိၣ်ဖှိၣ် ဘိၣ်ဆံၣ်သူၣ်သ့ၣ်တၢ်ခိၣ်နၢ်ဒီဒူၣ်ဒီထၢမးနီၤ အဒူၣ်အထၢသ့ၣ်တဖၣ်န့ၣ် လဲၤအိၣ်ဖှိၣ်န့ၣ် ဝဲဒၣ်ပသ့ၣ်ညါလီၤ ပသးကိၣ်လၢပခိၣ်ပနၢ်ဂ့ၤ ပှၤကလဲၤစံးဝံတၢ်လၢ drone ပတဲလီၤတဘူၣ်ဘၣ် အလဲၤဝံၤမးပဘၣ်တဲ ယအဲၣ်ဘၣ်ဒံးဒံးမး ယအဲၣ်ဘၣ်ဒံးမး တၢ်န့ၣ် အခီပညီန့ၣ် ယသးဂ့ၤမးယၤအံၤ ယမ့မ့ၢ်ကဲအဝဲသ့ၣ်ဒုၣ်ဒါဒုး ယမ့ၢ်ကဲဝဲမ့ၢ်တဲလၢယၤအံၤ KTLA queen မတၤဒု queen ယမ့ၢ်ဘၣ်သးကဲဘၣ်သးအဝဲသ့ၣ်ဒုၣ်ဒါတၢ်ဝဲန့ၣ် အကွဲးလၢယဂီၢ်လီၤ နမ့ၢ်ယၤ ယတမၤဘၣ် ခိၣ်နၢ်လၢလဲၤအိၣ်ဖှိၣ်တဒူၣ်န့ၣ် အဲၣ်ဒံးအပှၤကလုာ်အိၣ်ဒီဒူၣ်ဒံး, အိၣ်ဒီးတၢ်တဂၤခံဂၤ, တၢ်တပံတၢ်တကၠီၣ်ဘၣ်, တၢ်ပျုၢ်လီၤပျုၢ်လး တၢ်ပျုၢ်ကျိၣ်ပျုၢ်စ့တဒူၣ်န့ၣ်လီၤ ယတဲသု မၤဟးဂီၤတၢ် ဒီးနဘၣ်မၢတၢ်ခိတၢ်သွဲဒၣ် ထၢတၢ်ခိတၢ်သွဲ ထၢတၢ်ခိတၢ်သွဲ report လီၤ အဝဲဒၣ်ထၢတၢ်ခိတၢ်သွဲလီၤဒုး ဆှၢတၢ်ခိတၢ်သွဲ မ့ၢ်တဘၣ်လိာ်သးဘၣ် report လိာ်သး report လိာ်သးလီၤ ကူၣ်မၤသံလိာ်သး အပမ့ၢ်တၢ်တဒူၣ်န့ၣ်ဒီးဝဲဖျိးစိတံၢ် မ့မ့ၢ်လၢတၢ်မၤစၢၤပှၤကလုာ်ဒီးဝဲဖျိးစိနီၣ်ထံၣ်လၢၤဘၣ်စ့ နကွၢ်စၢ်မး အဝဲဒၣ်ဘိးမီၢ်သိးသ့ၣ် ဘိးသ့ၣ်ဝ့သ့ၣ် လဲၤလီၤညါလၢဖးအါန့ၣ် လဲၤမၤစၢၤပှၤထံလုၢ်ဒိၣ်ထီၣ်တၢ်လၢအံၤလၢနုာ်ဘီဒုး ပှၤကညီတနီၤ နထံၣ်ပလီၤ ကလဲၣ် ကွဲၤထူဝ့အဒံၣ်အဖိ ကွဲၤထူဝ့ကစၢ်လဲၤဖဲလဲၣ်, တလဲၤတက့ၤမနီၤကၠိမး, တၢ်နးသံတၢ်ပှၢ်သံ, ပှၤညီလၢအဝဲ တၢ်ကဲန့ၣ် နမ့ၢ်တဲနတၢ်ဒဲးဘးကအါထီၣ်. အဃိန့ၣ် ပအဲၣ်ဒိးဟဲတဲဒုးသ့ၣ်ညါဘၣ်သးနသုမး, တၢ်အိၣ်ဖှိၣ်ဒုးလဲၤသးယဲၢ်န့ၣ်လီၤ. ဒီးသုတယာ်ဒီးသုပဲာ်ထံနီၤဖးက့ၤ, တၢ်အိၣ်ဖှိၣ်ဘၣ်မနုၤအဃိသးလၢအလဲၤသးဒ်လဲၣ်လဲၣ်. အဃိန့ၣ် နၤလၢက့ၤကိးဂၤဒဲး ယပှၤကလုာ်ယပှၤကညီဖိလၢထံချၢကီၢ်ချၢထံလီၢ်ကီၢ်ပူၤခဲလၢာ် တဘျီတခီၣ်န့ၣ်တချုးဘၣ်မးနီၤ. အဃိသတးန့ၣ် အဝဲဒၣ်စံးဘျုးဘၣ်သုကိးဂၤဒဲးလီၤ. ဒီးလၢသုးက့ယဲၢ်ဒုးသုထံၣ်ဘၣ်တၢ်ဂီၤဝံၤလံနီၤ, ပှၤလၢဆၢတၢ်အီၣ်တၢ်အီမတၤဒ်လဲၣ် တဂၤတဂၤန့ၢ်ဘၣ်ဖးအါညါနီၤ, တၢ်ဟံၣ်အဒူၣ် 80 ဘျဲၣ်မးနီၤ, ဟံၣ်အဒူၣ် 80 ဘျဲၣ်အဃိန့ၣ် တဂၤတဂၤန့ၢ်ဘၣ်ဖးအါညါက့ၤ. ဘၣ်ဒီးဖဲန့ၣ်န့ၣ် ပလဲၤမၤစၢၤဘၣ်ဒံး စ့တကလီၢ်ကျါန့ၣ် ပလဲၤမၤစၢၤဘၣ်ဒံးလၢတၢ်ဆါဟံၣ်တနီၤဒံးမးနီၤ, တၢ်ဆါဟံၣ်လၢအဝဲဒၣ်လီၤထွံယလီၤဖဲအံၣ်တူၢ်ထါက့လီၤ, တၢ်ဆါဟံၣ်တဖျၢၣ်န့ၣ်နီၤ. အဃိသတးန့ၣ် မ့မ့ၢ်လၢသုးက့ခံဒုးဆှၢလီၤစ့ဝံၤလံနီၤ, မ့မ့ၢ်လၢသုးက့ခံဒုးပှၤလဲၤဟ့ၣ်လီၤဝံၤလံ, ဟံၣ်အဖျၢၣ်န့ၣ် 130, အဝဲဒၣ်ပှၤဟ့ၣ်ဒၣ်ဟံၣ်တဖျၢၣ်န့ၣ် 5500. ဘျီဒုန့ၣ် ပှၤပှ့ၤန့ၢ်လၢတၢ်အီၣ်ဃ့တနီၤဘၣ်ယၤနီတဂၤန့ၣ် တဲယၤယဲန့ၣ်မးနီၤ. အဃိသတးန့ၣ် အဃိသတးန့ၣ် အဝဲဒၣ် အဝဲဒုးသ့ၣ်ညါဘၣ်နသုမးနီၤ. ဒီးပှၤကညီလၢအဝဲဒၣ်ဘၣ်သးဆီၣ်ထွဲမၤစၢၤဘၣ်သး အဝဲဒၣ် ဖိသၣ်ဟဲထီၣ်အိၣ် border သ့ၣ်တဖၣ်မ့ၢ်ဂ့ၤနီၤ, ဟဲစဲးသွဲးယၤသ့နီၤ. တလါန့ၣ် ပကပာ်ဖှိၣ်အသးတလါန့ၣ် တဂၤ 40 ယၤ တဂၤ 30 ယၤ တဂၤ 20 ယၤသ့, ပပာ်ဖှိၣ်လီၤဒုန့ၣ် ပက အဝဲဒၣ်ပ တလါန့ၣ် ပကပာ်ဖှိၣ်လီၤဒုဒီး အဝဲဒၣ်တလါဂီၢ်တလါဂီၢ် ပကဆှၢလီၤလၢ border မး. ခဲခဲနာ်က့ တၢ်ဆီၣ်ထွဲမၤစၢၤလီၤစးတပှၢ်လီၤ border ကိးဖျၢၣ်ဒဲးန့ၣ် လၢအဝဲဒဲကဝီၤကိးဘ့ၣ်ဒဲးန့ၣ် တၢ်ဆီၣ်ထွဲလီၤစးမၤစၢၤ အဝဲဒၣ်တၢ်ဆီၣ်ထွဲလီၤ တၢ်ဆီၣ်ထွဲမၤစၢၤသ့ၣ်တဖၣ်လီၤစးလီၤဒုဒီး ပှၤတူၢ်လိာ်အါထီၣ်ဖိသၣ်တသ့လၢၤဘၣ် အိၣ်က့ဘျီဒီး ဖိသၣ်လၢအိၣ်တ့ၢ်ဘၣ်ဒုန့ၣ် နာ်က့တၢ်အီၣ်တၢ်အီတယၢဘၣ်သ့ၣ်အိၣ်က့. အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်မးနီၤ. ယဲယၤဒု ယစးထီၣ်လံတလါန့ၣ် ယစးထီၣ်လံတဂၤ ယစးထီၣ်လံသကိးတဂၤခံဂၤ လၢပကမၤထီၣ်ဝဲဒၣ် ပကမၤစၢၤဝဲဒၣ် border ဒ်သိးလီၤ လၢဒၣ်အံၤမးနီၤ, ဒ်သိး တၢ်အီၣ်မ့ၢ်လီၤတိၢ်လီၤကးပူၤတဘျီတခီၣ်နာ်က့န့ၣ် ဒ်သိးသူအီၣ်ဝဲဒၣ်ပှ့ၤဝဲဒၣ်ကသ့, ဒ်သိးဒီးဖိဒံဖိသၣ်တနီၤနီၤ လဲၤထီၣ်ဘါယွၤစ့လီၤ စ့မၤဘူၣ်တအိၣ်ဘၣ် ဟဲထီၣ်ကၠိန့ၣ် စ့မၤဘူၣ်တအိၣ်ဘၣ် အိၣ်ဒီဒူၣ်လဲၤထီၣ်ဘါယွၤစ့မၤဘူၣ်တအိၣ်ဘၣ်ကဲန့ၣ် ဒ်သိးလၢပမၤစၢၤလၢလူၢ်တထီတသ့ဘၣ်နာ်က့ ပမၤစၢၤဖဲလၢ ပဘၣ်စးထီၣ်ဆိလၢ small မးနီၤ ဆံးဆံးဖိ ဝံၤမးပကလဲၤတဆီတဆီယဲန့ၣ် တၢ်သးခဲခဲန့ၣ် ပ member ဒုးအိၣ်သၢဂၤဒၣ်လီၤ, သၢဂၤဒၣ်လီၤ ပဘၣ်ကုာ်မးနီၤ, ပဘၣ်မၤကဲန့ၣ်လီၤ. ဒီးမ့ၢ်ဘၣ်သးဟဲ member နာ်က့န့ၣ်လီၤ တဘျီတခီၣ်နာ်က့ ဘၣ်လၢလါနသုက့ သုမ့ၢ်ဘၣ်သးမၤဘၣ်သးတၢ်မၤအိၣ်အၢဒ့မုၣ်ဖဲဘၣ်ဃးဒီးလၢ border လၢနတဲန့ၣ် ပဘၣ်သးမၤစၢၤ 50 တလါညါအံၤ အန့ၣ်လီၤ. အဃိသတးန့ၣ် ဒီးမ့မ့ၢ်ကဲန့ၣ်ခီဒုန့ၣ် ပကမၤန့ၢ်သုလၢ စရူးစရီခဲလၢာ်လီၤမးနီၤ, မ့ၢ်လဲၤတုၤလၢတၢ်လီၢ်တၢ်ကျဲလၢန့ၣ်န့ၣ် ထံၣ်ဘၣ်လၢ border အိၣ်တဖျၢၣ်န့ၣ်လၢ မ့ၢ်ရၤမူၤန့ၣ် အဝဲ border တဖျၢၣ်န့ၣ် အဝဲပကတဲလဲၣ် ဖိသၣ်န့ၣ် အအိၣ်ဂၤ 60 ဘျဲၣ် တၢ်လီၢ်တၢ်ကျဲန့ၣ် မံတသ့ဘၣ် ကတ့ၢ်တလၢန့ၣ် ကတ့ၢ်တလၢလီၤဒီး ပဘၣ်တ့ၢ်ထီၣ် border လၢသီနာ်က့ စ့တအိၣ်ဘၣ် စ့တအိၣ်ဘၣ် မၤသ့နီၢ်ကၠိၣ်ဘၣ် ဆိသးကမၤထီၣ်န့ၣ် အဝဲသ့ၣ် border ပှၤတ့ၢ်ထီၣ် border လၢဝၣ်လီၤမးနီၤ, တမ့ၢ်လၢအပှ့ၤဒိၣ်ဘၣ်လၢ ကဲသိးဒီးလၢအပိာ်မုၣ်ဖိသ့ၣ်တဖၣ်န့ၣ် မံအဒိၣ်ထီၣ်တစဲးတမှဲၤလီၤ မံဘၣ်လၢတၢ်လီၢ်တၢ်ကျဲလၢဝဲဒၣ်တစဲးဖိ, အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်နာ်က့ဟဲမၤသ့, အဝဲဒၣ်မ့ၢ်တအိၣ်ဘၣ်နာ်က့တဘၣ်နီတမံၤဘၣ် ဆှၢအဝဲသ့ၣ်လၢတၢ်ထုကဖၣ်, အဝဲဒၣ်ပကတဲလဲၣ် ခဲခဲန့ၣ် နိုင်ငံရေးဒုး ပတသ့ၣ်ညါလၢၤဘၣ်နီၤ, ပဘၣ်မၤစၢၤက့ၤပှၤကညီလၢလိၣ်ဘၣ်က့ၤပှၤလၢကဲသိးဒီး နီၢ်သးတကပၤလီၤ. နီၢ်ခိအီၤဒီးမၤအီၤဒီးသးလီၤဘှံးလၢာ်လံ နီၢ်သးအီၤဒီး ဘၣ်က့ၤမၤနီၢ်နီၢ်သးခီအတသ့ၣ်ညါလၢၤဘၣ်, ကွၢ်စးလၢာ်လံအိၣ်တ့ၢ်က့ၤ ပကပျုၢ်ထီၣ်လီၤ ခဲခဲ မ့ၢ် တလါ 20 နီၤ, တလါ ပတဲဒိ ပမ့ၢ်မၤတလါ 20 နာ်က့ အဂၤ 10 န့ၣ် ပကန့ၢ်ခံပီၢ်, ဘီဒုဒီး 2 လါ 3 လါန့ၣ် ပတ့ထီၣ် border အခန်းဖိတဖျၢၣ်ခံဖျၢၣ်ကန့ၢ်မး ယဲန့ၣ်ထံၣ်ဧါ, ပဘၣ်မၤဆိယဲန့ၣ်မးနီၤ, အဝဲကဲဒၣ်ပပှၤကလုာ်တၢ်မၤန့ၣ် တမ့ၢ်ပနီၢ်တဂၤတၢ်မၤဘၣ်, အဝဲ မၤတဂၤဒုးဖှီၣ်လီၤ ဖှီၣ်လီၤန့ၣ် တဲရ့ကဲထီၣ် homeless လီၤ, ဘၣ်မၤမၤစၢၤလိာ်သးမးနီၤ, အဃိသတးန့ၣ် ယ hater သ့ၣ်တဖၣ် ယဟဲဟ့ၣ်ယၤစ့လၢ YouTube ပူၤသးက့ ယစံးဘျုးဘၣ်ဝဲသ့ၣ်ယ အဝဲဒၣ်ပှၤသးဟ့ယၤတရ့ၣ် စကဲမူတဲမနုၤလဲၣ်ကွၢ်ကံ, စကဲမူမနုၤလဲၣ်ကွၢ်ကံ, အကွၢ်ကံယၤန့ၣ် ယစဲးလီၤမး, အဘၣ်နီတမံၤဟဲဆိယၤနာ်က့ ယစဲးလီၤ ယန့ၢ်စ့မး, အဃိသတးန့ၣ် ယစံးဘျုးဘၣ်ဝဲသ့ၣ်ကိးဂၤဒဲးလီၤမးနီၤ, ပှၤကညီလၢအသးဟ့နၤန့ၣ် နကဘၣ်ဟ့ၣ်ဆၢအီၤတၢ်အဲၣ်တၢ်ကွံန့ၣ် အဝဲသးဟ့နၤမးတကဲလၢၤဘၣ်, တတၢ်ဝဲဟဲမုာ်လၢနၤထံ မးတကဲ အဃိန့ၣ် တၢ်ဘျုးကိးဂၤဒဲး ယွၤကဆိၣ်ဂ့ၤသုနီၤ, တၢ်ဘျုး.